Good morning, everyone. မင်္ဂလာပါ. ပသးခုနီၤ, တနံၤလၢကစၢ်ယွၤဟ့ၣ်ပှၤတၢ်ဆၢကတီၢ် ဘၣ်မနုၤအဃိပဘၣ်တဲဂီၤလၢဂ့ၤလၢကီၤလၤဝါကျိာ်လဲၣ်, အိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢထံဂုၤကီၢ်ဂၤ လၢကီၢ်အဂုၤအဂၤသ့ၣ်တဖၣ်တဘျီဘျီန့ၣ်ဒီး မ့ၢ်ဒၣ်ပှၤဖိဆံးတနီၤနီၤ ခီတနၢ်ပၢၢ်လၢပှၤကညီကျိာ်အဃိသတးန့ၣ် ပဆၢဂ့ၤဆၢဝါလၢကီၤလၤဝါကျိာ်န့ၣ်လီၤ. ဒီး လၢမဟါတနံၤ တုၤမ့ၢ်မုၢ် 6 နံၤဂီၤခီ ပဟဲဒီဖြ့ဆၢကတီၢ်, ဒီးနီၢ်ကစၢ်ဒၣ်ဝဲသးခု ဘၣ်မနုၤလဲၣ်အဃိ, ယဟဲဒီဖြ့န့ၣ်အါတက့ၢ် ယဟဲဝံၤဒီး ယအိၣ်ဒၣ်လၢတၢ်ချၢလီၤ, ယမ့ၢ်တအိၣ်တၢ်ချၢဒီး ယက့ၤဒၣ်လၢယဟံၣ် တူကျိတူကျိဒီး ယက့ၤတုၤလၢယဟံၣ်လီၤ. ဘၣ်ဆၣ်မဟါတနံၤန့ၣ်ဒီး တၢ်ထိးဘၣ်ယသးဒ်လဲၣ် ယတနၢ်တပၢၢ်ဘၣ်. တၢ်ဘါဝံၤဆၢကတီၢ်န့ၣ်ဒီး သရၣ်ဒိၣ်နီၢ်ကစၢ်တဲ တဲအိၣ်ဒီးသရၣ်ဟ့ၣ်သးတၢ်ဘါဒီး ဖဲန့ၣ်ဆၢကတီၢ်တဲလဲၤဘါယွၤဒီး လဲၤဘါယွၤနီၤ, ပကလဲၤဘါယွၤလီၤန့ၣ် တလဲၤဒံးအဆၢကတီၢ်န့ၣ်ဒီး နၣ်ရံၣ်တဘၣ်ဒံးဘၣ်, ယအိၣ်လၢတၢ်ချၢ ယအိၣ်အီၤ ယဘၣ်လဲၤဟးလၢသရၣ်ဟံၣ်ပူၤန့ၣ်ဒီး တၢခံသၢ ယလဲၤဝဲန့ၣ်လၢသရၣ်ဟံၣ်ပူၤလီၤ. ယကတိၤဒၣ်ဒီးဖုသးပှၢ်ခံဂၤ, ပကတိၤတိၤပသရၣ်ဒိၣ်ဝဲက့ၤ တဲဝဲသရၣ်ပူၤ နအုၣ်ဘူးနသးလံ ယတဲယတအုၣ်ဘူးဒံးဘၣ်, လီၤတဲဝဲ သးအဲၣ်ဒိးနၢ်ဟူန background ဒီး သးအဲၣ်ဒိးန background ဒီးတဂီၤအံၤန့ၣ်ဒီးပသးခု, တဂီၤအံၤပသးခုဒိၣ်မးလၢကစၢ်ယွၤဟ့ၣ်ပဝဲသ့ၣ်တဖၣ်လၢ ပကဖးဒုးနၢ်ဟူလိာ်ပသးန့ၣ်လီၤ. ပတၢ်ဂ့ၢ်ဖိန့ၣ်အိၣ်ဒၣ်ခွံဘီ, အိၣ်ဒၣ်ခွံဘီ, တၢတဘီန့ၣ် မုၢ်နံၤအသီ, တၢ်မုၢ်လၢ်အသီ, တၢ်ဂံၢ်တၢ်ဘါအသီ, တၢ်သူၣ်ခုသးခုအသီ, တၢ်သူၣ်မုာ်သးမုာ်အသီ, တၢ်ဆိၣ်ဂ့ၤအသီ, တၢ်သူၣ်ကညီၤသးကညီၤအသီ, တၢ်အဲၣ်အသီ, တၢ်သူၣ်အိၣ်သးအိၣ်အသီ. အဃိပစံးဘျုးကစၢ်ယွၤလီၤ. ယမံမံဒီး မံလၢတနၤအံၤဆိကမိၣ် ခဲမုၢ်ဆ့ၣ်ဒီးယဘၣ်လဲၤအုၣ်ဘၣ်ယသး, ဘၣ်မနုၤလဲၣ်အဃိလဲၣ် တဘျီဘျီန့ၣ်ဒီး တၢ်ဟဲလၢပဖီခိၣ်ပတသ့ၣ်ညါ ကဟဲလီၤစၢၤဘၣ်ပှၤဒီးပကသံ, ဘၣ်ဆၣ်သနာ်က့ ပၢၢ်ထီၣ်လၢဂီၤ ချ့ဒုးမုၢ်နံၤ 6 လါသီတနံၤဒီး ဟဲလၢဒီဖြ့ဒီးနၢ်ဟူဘၣ်ဒံးကစၢ်ကလုၢ်ကထါ, ဒီးတကတီၢ်ဃီအံၤ နီၢ်ကစၢ်ဒၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကအုၣ်သးအဃိဒီးတၢ်ဘျုးဒိၣ်မးန့ၣ်လီၤ. ပှၤကအုၣ်အသးဒီး ယဆိကမိၣ်အဲၣ်ဒိးကဒုးကအိၣ်အါမးလီၤ. ဘၣ်ဆၣ်သနာ်က့န့ၣ် ဒီးကစၢ်ယွၤအတၢ်ဆိၣ်ဂ့ၤ ဒီးလီၤလီၤဆီဆီ ပစံးဘျုးသးခု စံးဘျုးက့ၤပသရၣ်ဒိၣ်နီၢ်ကစၢ်ဒၣ်လၢဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် ဖဲလၢဟ့ၣ်ယၤတဘျီဃီန့ၣ်ဒီး ယဟး ယဆိကမိၣ်တၢ်ဒီနံၤ ယဆိကမိၣ်ယတၢ်ဂ့ၢ်ဟီန့ၣ်ဒီး တပၢၢ်ထီၣ်နီတဘျီ လီၤ. ဖဲန့ၣ်ဆၢကတီၢ်ယ လၢဘါယွၤမုၢ်ဟါလီၤဆၢကတီၢ်န့ၣ်ဒီး ယကဘၣ်ဃုထၢထီၣ်ဒၣ်လံာ်စီဆှံထဲတဆၢဖိ လၢအမ့ၢ်ဝဲဒၣ်ယိၤဟၣ်အဆၢဒိၣ် 16 အဆၢဖိ 33 လၢပဝဲၢ်မုၣ်သရၣ်မုၣ်ဖးဖျါထီၣ်မုၢ်ကိၣ်န့ၣ်လီၤ. ဒီးပှၤတနီၤနီၤဒုန့ၣ်အိၣ်ဒီးဝဲဒၣ်တၢ်ပာ်လီၤမီထူၣ်, ဒီးပဝဲဒုပအိၣ်ဒၣ်လၢကစၢၢ်ခံကလိကျါ ဒီးဒိၣ်ထီၣ်လၢမိၢ်လုၢ်ပၢ်လၢ်, ဒီးပတမၤလိဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီ လၢ Sunday School လီၤတံၢ်လီၤဆဲးန့ၣ်ဒီး ပတၢ်အတိာ်ထူန့ၣ်လီၤတအိၣ်ဘၣ်. ဘၣ်ဆၣ်သနာ်က့ တဂီၤအံၤ ကစၢ်ကလုၢ်ကထါသိၣ်လိပှၤလၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ပမ့ၢ်ဆိကမိၣ်အံၤ ကစၢ်ကလုၢ်ကထါတတီၤအံၤန့ၣ်ဒီး ပဖးဝံၤဒီးဝံၤလီၤ. ဘၣ်ဆၣ်သနာ်က့န့ၣ်ဒီး အဂ့ၢ်အခၢးန့ၣ်ဒီး တဘျီဘျီန့ၣ်ဒီး ပတပာ်သးဒီးပလဲၤလီၤဒၣ်ချ့ကဒံလီၤ. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဒီးမ့ၢ်ပာ်တ့ၢ်ဖဲတၢ်ဖှီၣ်န့ၣ်ဒီး တၢ်ဖှီၣ်န့ၣ်ဒီးကကတၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး စံးဝဲဒၣ် ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. တဂီၤအံၤ ယဆိကမိၣ်ဒီးက့ၤလၢမဟါဒီတနံၤ ယတၢ်အုၣ်သးတၢ်ဂ့ၢ်ခိၣ်တီန့ၣ်ဒီး ဒ်ပှၤဒိကနၣ်တၢ်ဖိသ့ၣ်တဖၣ် ကမၤန့ၢ်အီၤတၢ်တမံၤမံၤ ယတၢ်ဂ့ၢ်ခိၣ်တီတခါခါန့ၣ်ဒီး ယကပာ်လီၤဒၣ်တၢ်ဂ့ၢ် ဒ်လဲၣ် ယဆိကမိၣ်ဒီးဆိကမိၣ်တဘၣ်. ဒီးတနံၤတလၢာ်ဘါယွၤလၢမုၢ်ဟါဆၢကတီၢ် ယတၢ်ဟဲထွါထီၣ် ယတၢ်ဟဲထွါထီၣ်ဝဲဒၣ်လၢ ပကဟ့ၣ်တၢ်ခိၣ်တီန့ၣ်ဒီးတမ့ၢ်ထဲဒၣ် ပှၤကညီကျိာ်ဘၣ်, ကဟ့ၣ်ဃုာ်ဒီးကလၤဝါကျိာ် ဒီးပယီၤကျိာ်န့ၣ်လီၤ. ဒီးယတၢ်ဟဲထီၣ်ဝဲဒၣ်လၢ ဒ်သိးလံာ်စီဆှံတဆၢလီၤ, ယမၤနၢၤလံဟီၣ်ခိၣ်လံ, ယတၢ်ဟဲထီၣ်ဝဲဒၣ်လၢ never give up, never give up. နပမ့ၢ်မၤ never give up န့ၣ်ဂ့ၤ တပျီၣ်ဒိၣ်ဘၣ်, ပကဘၣ်မၤ never never give up နီၤ, ဘၣ်သုတဟ့ၣ်တၢ်အဃၣ်တဂ့ၤ. ဒီးကလၤဝါဖိတဲဝဲဒၣ် never give up. မ့မ့ၢ်ပယီၤကျိာ်ဃီန့ၣ်ဒီး ယတဲတလီၤဘၣ်, ဘၣ်ဆၣ်သနာ်က့န့ၣ်ဒီး မ့ၢ်တလီၤဒီးနံၤဘၣ်အီၤပှၤတဂ့ၤ, ဒီးသုကစၢ်ကစၢၢ်လူၤစၢၢ်ဃီက့ၤနီၤ, အရှုံးမပေးနဲ့နီၤ, အရှုံးမပေးနဲ့. ဘၣ်မနုၤလဲၣ် ယဆိကမိၣ်ယသးမၤခံကျိာ်အီၤ, ဘၣ်ဆၣ်သနာ်က့န့ၣ်ဒီး ယဂီၤလၢ good morning န့ၣ် ယတၢ်အိၣ်သၢကျိာ်တၢ်တခါအံၤ ယတၢ်ခိၣ်တီစ့ၢ်ကီးန့ၣ်ဒီး ယကဘၣ်ဟ့ၣ်ဒၣ်သၢခါစ့ၢ်ကီးန့ၣ်လီၤ. ပှၤကညီကျိာ်န့ၣ်ဒီးဟ့ၣ်တၢ်အဃၣ်တဂ့ၤ, မ့မ့ၢ်ပသးတဲလၢဟ့ၣ်တၢ်အရှုံးအီၤန့ၣ်ဂ့ၤ ပတၢ်လဲၤဒီးပယီၤကျိာ်လီၤန့ၣ် ဟ့ၣ်တၢ်အဃၣ်တဂ့ၤ. လၢဟီၣ်ခိၣ်အံၤ ပထံၣ်ဘၣ်လၢပကလဲၤခီဖျိဘၣ်ပဝဲ တဂၤဘၣ်တဂၤစုာ်စုာ် ပကအိၣ်ပမိၢ်ပပၢ်ဖဲဒ်န့ၣ်လၢ 70 ဒီး 80 သ့ၣ်သ့ၣ်ကအိၣ် ဒီးဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီးလၢ ယနီၢ်ကစၢ်ဒၣ်လၢတၢ်အိၣ်မူတၢ်လဲၤခီဖျိအပူၤအနံၣ် 30 တီၢ်ပူၤ ပကအိၣ်ဒီး ပတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်လဲၤခီဖျိ ပအိၣ်ဘၣ်လၢကစၢၢ်ခံကလိကျါ ပထံၣ်ဘၣ် ပကလဲၤတၢ်လီၢ်တတီၤဂ့ၤတတီၤဂ့ၤန့ၣ်ဒီး ပကလဲၤခီဒၣ်ဒီးကစၢၢ်ကလိသ့ၣ်တဖၣ်ဖးဒိၣ်ဖးဒိၣ် ပကွၢ်ကၠိဒီးပလဲၤ ပလဲၤလဲၤမ့ၢ်တုၤဒီးပကပာ်ကွံာ်ဒီးပကၠီဂ့ၤအီၤ, ဒီးဒ်န့ၣ်အသိး မုၢ်မဆါတနံၤစ့ၢ်ကီးန့ၣ်ဒီး ပအိၣ်လၢဘ့ၣ်လၣ်ဟီဒု ကစၢၢ်ဟီဒု ကစှၤတကဲး ဘၣ်ဆၣ်သနာ်က့န့ၣ်ဒီး တစှၤဘၣ် ကစၢၢ်လၢပကခီဖျိလၢ 2024, 25 ဟီန့ၣ်ဒီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပမၤတၢ်မနုၤမးတသ့ဘၣ် ဒ်အမ့ၢ်တၢ်ဆူးတၢ်ဆါအကစၢၢ်မ့ၢ်ဂ့ၤ, ဒ်အမ့ၢ်တၢ်ဒုးတၢ်ယၤအကစၢၢ်မ့ၢ်ဂ့ၤ, ဒ်အမ့ၢ်ပဝဲဟံၣ်ဖိဃီဖိဒူၣ်ဖိထၢဖိ တၢ်သုးလီၢ်သုးကျဲအကစၢၢ်မ့ၢ်ဂ့ၤဒီး တၢ်ကီတၢ်ခဲအိၣ်ကစီဒီလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤကလုၢ်ကထါ တၢ်လီၤအိၣ်ဒီးပှၤလီၤတံၢ်လီၤဆဲးလီၤ. ဝံယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်ဝဲလီၤ. ဒီးယတၢ်အုၣ်သးလၢဂီၤဆၢကတီၢ်န့ၣ်ဒီး ယပာ်လီၤဝဲဒၣ် တၢ်ဂ့ၢ်ဒ်ပတဲတ့ၢ်မုၢ်ကွံာ်အသိးလီၤ. Never never give up, အရှုံးမပေးနဲ့. ဒီးယတၢ်ဂ့ၢ်ဖိန့ၣ် ယပာ်လီၤဝဲဒၣ် background လွံၢ်ထံၣ်ဖိလီၤ. တအါဘၣ် မ့ၢ်ဒၣ်တၢ်စှၤမုၢ်နံၤလီၤ. တထံၣ်တထံၣ်န့ၣ်ဒီး background ဒီးဒ်န့ၣ်အသိးဒ်ပသရၣ်ဒိၣ် နီၢ်ကစၢ်ဒၣ်ဝဲ အဲၣ်ဒိးနၢ်ဟူဘၣ်ဝဲဒီးပတၢ်အိၣ်သးတၢ်မၤအသးဒီး ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်ဒီး တဂီၤအံၤစ့ၢ်ကီးန့ၣ်ဒီး ပနာ်လၢအိၣ်ဒီး ပယွၤပှၤဂီၢ်မုၢ် ယွၤပှၤစီဆှံတဖၣ်လၢတၢ်အိၣ်မူတၢ်လဲၤခီဖျိလၢအလီၢ်ကျဲသနၢၣ်ဒၣ်ဝဲဒ်ကအိၣ်လီၤ. တမ့ၢ်ထဲ ပသရၣ်ဒိၣ်တဂၤတဆၢ တအဲၣ်ဒိးဆၢနၢ်ဟူဘၣ် မ့မ့ၢ်အိၣ်ဒီးပခိၣ်ပနၢ်သ့ၣ်တဖၣ် ဒီးပကတဲပတၢ်ဟဲလီၤစၢၤ ပမိၢ်ဒီးပပၢ်ခဲအံၤ မိၢ်ဒီးပၢ်ဒ်ပှၤအိၣ်ဒီးမိၢ်ဒီးပၢ်ကိးဂၤလီၤ. ဘၣ်ဆၣ်သနာ်က့န့ၣ်ဒီး ခဲအံၤဒ်န့ၣ် တဘျီခါဒ်မိၢ်အိၣ်ကစီဒီ ပၢ်အိၣ်ကစီဒီ ဘၣ်ဆၣ်ပၢ်ဒ်သံလၢနီၢ်ဆံးလၢယနီၢ်ဆံးဆံးခါ မ့မ့ၢ်ယမိၢ်ဝဲန့ၣ်သံဒၣ်လၢ 2015 သံဒၣ်လၢ 2015 ယမိၢ်န့ၣ်သံဒၣ်လၢ 2015 အိၣ်ဝဲဒၣ်အနံၣ်ဖးအါလံ. ဒီးပမိၢ်ပပၢ်သ့ၣ်တဖၣ်န့ၣ်ဒီးမ့ၢ်ဒၣ်ပှၤ မိၢ်လုၢ်ပၢ်လၢ် ဟဲလီၤစၢၤဒၣ်လၢသူခိၣ်စ့ၢ်ကီးန့ၣ်လီၤ. ဒီးဒီပုၢ်ဝဲၢ်န့ၣ်အိၣ်ဝဲဒၣ်နွံဂၤ အပိာ်ခွါန့ၣ်အိၣ်ဝဲဒၣ်လၢအဒိၣ်ကတၢၢ်ဒီးအဆံးကတၢၢ်, ဒီးအိၣ်ဝဲဒၣ်နွံဂၤ, ခဲအံၤန့ၣ်သံဝဲဒၣ်သၢဂၤ အိၣ်တ့ၢ်ဝဲဒၣ်လွံၢ်ဂၤ, အပိာ်ခွါဒိၣ်န့ၣ်သံလံ ပယီၤခးသံအီၤလၢပနီၢ်ဆံးခါ, ဒီးပိာ်ခွါန့ၣ်အိၣ်တယၤ ဒီးအိၣ်ဒီးယဝဲၢ်မုၣ် ခံဂၤန့ၣ်ဒီးလၢကစၢၢ်ခိၣ်ကလိကျါလၢလီၢ်အိၣ်လီၢ်ဆိး ဒူပူၤသဝီပူၤ, မ့မ့ၢ်တဂၤန့ၣ်ဒီးလၢတၢ်သုးလီၢ်သုးကျဲလၢဒဲကဝီၤ, ဒီးမ့မ့ၢ်ယၤန့ၣ် ယဟဲအိၣ်ဘၣ်လၢဘ့လး ဒီးယဟဲတုၤဘၣ်လၢဖဲအံၤ, အဃိန့ၣ်ဒီးယသးခုဒိၣ်မးစ့ၢ်ကီးန့ၣ်လီၤ. အအံၤန့ၣ်မ့ၢ်ဒၣ် ဘၣ်ဃးလၢ background လၢပမိၢ်ပပၢ် ဒီးဒ်န့ၣ်အသိးပမိၢ်ပပၢ်သ့ၣ်တဖၣ်န့ၣ်ဒီးမ့ၢ်ဒၣ်ပှၤ ဖဲးအီၣ်ခုးဖဲးအီၣ်သံး မၤတနံၤဂီၢ်တသီဂီၢ် ဒီးတနံၤဂီၢ်တသီဂီၢ်န့ၣ်လီၤ. ဒီးအအံၤမ့ၢ်ဒၣ် background လၢပမိၢ်ပပၢ်တဖၣ်စ့ၢ်ကီးန့ၣ်လီၤ. မ့မ့ၢ်ယနီၢ်ကစၢ်ဒၣ်ဝဲ လၢပဆံးလၢပအိၣ်ဖျဲၣ်သီဒ်ဒီး ပတသ့ၣ်ညါတၢ်ဘၣ် အဲၣ်ဒိးအုၣ်သးလၢယနီၢ်ဒိၣ်ထီၣ်တစဲး, ဖဲလၢယနီၢ်ဒိၣ်ထီၣ်တစဲးဆၢကတီၢ်န့ၣ်ဒီးပှၤ မၤလိတၢ်သ့ၣ်ဖိတၢ်သ့ၣ်တဖၣ်န့ၣ်ဒီး အါတက့ၢ်ဒၣ်ပှၤဖိသၣ်လီၤ. 7 နံၣ် 8 နံၣ်ဒီးမၤလိတၢ်လီၤ. ဘၣ်ဆၣ်သနာ်က့န့ၣ်ဒီး ယဟးဒၣ်ကွဲးလဲၣ်ကွဲးလဲၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး ပကအိၣ်ကၠိအိၣ်ကီးန့ၣ်ဒီး ပှၤလၢကအံးထွဲကွၢ်ထွဲပှၤ ပှၤလၢကဆှၢပှၤလၢန့ၣ်ဒီး တအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ယနီၢ်ကစၢ်ဒၣ်ဝဲလၢ ဘူးထီၣ်ဃၣ်ဃၣ်လၢအနံၣ်ဒီဆံဃၣ်ဃၣ်ညါ, ဘူးထီၣ်လၢအနံၣ်ဒီဆံဃၣ်ဃၣ်ဒီး ယလဲၤမၤလိဘၣ်တၢ်လၢကၠိဒီးယသးခု, ဒီးယကွၢ်ကဒါက့ၤ ယမၤလိတၢ်န့ၣ်ဒီး ယတီၢ်ပူၤန့ၣ်ဒီး ယသးပှၢ်ကတၢၢ်လီၤ. ဒီးပှၤထီဒါတနံၣ် ထီဒါခံယံာ်အါဒၣ် အါတက့ၢ် ပှၤအိၣ်လီၤဒၣ် 6 နံၣ် 7 နံၣ် မ့မ့ၢ်နၤန့ၣ်ဒီး နံၣ်ဒီဆံဃၣ်ဃၣ်ဒီးလီၤန့ၣ်ဒီး နသးပှၢ်လၢပှၤကျါ, ဘၣ်ဆၣ်သနာ်က့န့ၣ်ဒီး လၢခံန့ၣ်ဒီး လၢဖိသၣ်ကျိာ်ဒၣ်ဝဲန့ၣ် ယက့ၤမၤလိန့ၢ်က့ၤတၢ်, ယသးမ့ၢ်ပှၢ်ဘၣ်ဆၣ်သနာ်က့န့ၣ်ဒီး လံာ်ကညီလၢသရၣ်ဟ့ၣ်လီၤဝဲသ့ၣ်တဖၣ်န့ၣ်ဒီး အါတက့ၢ်လၢပသးပှၢ်လီၤန့ၣ်ဒီး ပမၤတၢ်န့ၣ် န့ၢ်ဂ့ၤလီၤတစဲးနီၤ, ဒီးဒ်န့ၣ်အသိး သးမံက့ၤသးခုက့ၤလၢတၢ်လဲၤခီဖျိအပူၤ, ဒီးဖဲလၢယအိၣ်ကၠိအခါဆၢကတီၢ်န့ၣ်ဒီး ယဆံးဒံးအဆၢကတီၢ်န့ၣ်ဒီး ပှၤသ့ၣ်ညါယၤလၢ တၢ်ဘီပျဲၢ်, တၢ်ဘီပျဲၢ်ဖိဒီး ဘၣ်မနုၤဃိလၢပှၤသ့ၣ်ညါလၢတၢ်ဘီပျဲၢ်အီၤန့ၣ် ယဆံးခါန့ၣ် ယအီကံၣ်အိၣ်လီၤခံဘ့ၣ် အဝါတဘ့ၣ်ဒီး ယဆ့ကၤဘီတဘ့ၣ်လီၤန့ၣ်, ဒီးယဟးဒီးယသိးဒီးယဆ့ကၤဘီပျဲၢ်တဖိတဘ့ၣ်ဒီး ပှၤသ့ၣ်ညါလီၤန့ၣ် ဒီးပှၤကိးဒီးယၤတၢ်ဘီပျဲၢ်ဒီး ယကနၣ်မးတမုာ်, ဒီးလၢခံလီၤန့ၣ်ဒီး ယဒိၣ်ထီၣ် ယဒိၣ်ထီၣ်ဒိၣ်ထီၣ်လီၤ ပှၤကိးယၤလၢတၢ်ဘီပျဲၢ်န့ၣ် ယကနၣ်အဆံးပံၤလီၤန့ၣ် လၢခံ ယအိၣ်ကၠိန့ၣ်ဒီး ယယီၤဖးလီၤ သိၣ်လိယၤဟ့ၣ်ဂံၢ်ဘါဝဲ, တဲဝဲသရၣ်လၢညါတဂၤန့ၣ်ဒီး အဝဲဒၣ် အလဲၤသိၣ်လိတၢ်ဆၢကတီၢ်န့ၣ် အအီကံအဝါန့ၣ်အိၣ်ဒၣ်တဘ့ၣ်လီၤ. ဘၣ်ဆၣ်သနာ်က့န့ၣ် ဒီတနွံဒီတနွံန့ၣ် သိးဒၣ်အီကံတဘ့ၣ်န့ၣ်လီၤ. ဘၣ်မနုၤလၢအဃိလဲၣ် ဟဲက့ၤလၢမုၢ်ဟါဒီးဆှုၣ်ဝဲဒီးထိဝဲဒီးမ့ၢ်ဘူၣ်ကၠါကၠါနးနး, မ့ၢ်က့ၤလီၤန့ၣ် ဒီတနံၤအတၢ်ဘၣ်အၢလီၤ က့ၤလၢမုၢ်ဟါဒီးဟံးထီၣ်မ့ၢ်ဘူၣ်ဒီးထူလီၤ. ပှၤလၢအအီကံအီကၤအိၣ်ဒီဒူၣ်တကျါန့ၣ် ကွၢ်လၢသရၣ်တဂၤအံၤ အီကံအိၣ်ရၣ်မးလီၤ. ဘၣ်ဆၣ်သနာ်က့န့ၣ်ဒီး သရၣ်တဂၤအံၤ အအီကံအိၣ်ဒၣ်တဘ့ၣ်လီၤ. ဘၣ်ဆၣ်သနာ်က့ကဆှဲကဆှီ ဒီးယဆံးခါန့ၣ်ဒီး အီကံန့ၣ်ဒီးအိၣ်ခံဘ့ၣ်ဖိ ဘၣ်ဘ့ၣ်လီၤဒီးတလဲ ဘၣ်ဘ့ၣ်လီၤဒီးတလဲလီၤ. ဒီးပှၤကိးယၤလၢတၢ်ဘီပျဲၤဒီးယမံအိၣ်ထီၣ်တ့ၢ်ဒံးကနၣ်မုၢ်, ဒီးဖဲလၢယဒိၣ်ထီၣ် ယမၤဒၣ်သၢတီၤဆၢကတီၢ် ယသ့ၣ်နီၣ်ထီၣ်က့ၤလီၤ. ယသးပ့ၤနီၣ်တသ့ဘၣ်. တၢ်အိၣ်မူသ့ၣ်တဖၣ်ဒ်ကအိၣ်ဒီးပှၤအါမံၤအါမံၤစ့ၢ်ကီးန့ၣ်လီၤ. ဖဲလၢပှၤမၤဝဲဒၣ် ပှၤနုာ်လီၤဝဲဒၣ်ကၠိဒီးပှၤဟ့ၣ်ဒၣ်ကၠိလဲဆၢကတီၢ် ခဲနံၣ်ဟါန့ၣ် ယထီၣ်ခံနံၣ်တနံၣ်, ယထီၣ်ခံနံၣ်တနံၣ် ပှၤဟ့ၣ်ကၠိန့ၣ်ဒီး နကီၢ် နထီၣ်ကၠိဝဲန့ၣ်ဒီး တုၤလၢနလဲၤနုာ်လီၤဆၢကတီၢ် နဘၣ်ဟ့ၣ်ကၠိအလဲန့ၣ် ဘၣ်ဆၣ်သနာ်က့န့ၣ်ဒီး အဝဲပဟ့ၣ်တနံၣ်ဘၣ်. ပဟ့ၣ်တနံၣ်ဒီးပသရၣ်အီၤန့ၣ် ဃ့ပှၤတၢ်ခွဲးတၢ်ယာ် တဲဝဲ ကွၢ်ဟ့ၣ်ဒီးတဘျီသ့တဘျီသ့လီၤ. ဒီးကွၢ်ဟ့ၣ်ဒီးတဘျီသ့တဘျီသ့လီၤ. တၢ်ဒ်နမ့ၢ်ဖိသၣ်အသိးန့ၣ်ဒီး နသကိးဖိသ့ၣ်တဖၣ်လဲၤဟ့ၣ်နၤ လဲၤဟ့ၣ်ဝဲဝံၤလီၤန့ၣ်ဒီး နဲနသးန့ၣ်ဂၤ ထံၣ်ထံၣ်ဆံးလီၤသး လီၤလၢခံကတၢၢ်န့ၣ်ဒီး ကၠိပျၢ်ဒီး ကၠိလဲတခါဟ့ၣ် မၤတနံၤဒီး 20 အဘးဖိလီၤနီၤ. 20 အဘးဖိ ကယိၤန့ၣ် 20 အဘးဖိလီၤ. ဒီးတနံၤတီၢ်ပူၤဒီးပဟ့ၣ်တနံၤလၢခံန့ၣ်ဒီး ပှၤကမၤကဲဒၣ်စိတၢ်စံးဘျုးစံးဖှိၣ်လီၤ. ပှၤကွၢ်ကဲဒၣ်စရီသ့ၣ်တဖၣ် ပှၤကွၢ်ကဲဒၣ်စရီသ့ၣ်တဖၣ်ဒီး ပှၤကၠိဖိန့ၣ်ဟ့ၣ်ဒီးတိၢ်လၢခဲလၢာ်လီၤ. အိၣ်တ့ၢ်ယၤတဂၤလီၤ. လၢလီၢ်ခံန့ၣ်ဒီး ယတခွါမုာ်လီၤ သိၣ်လိဘၣ်ပှၤ အိၣ်လၢပံၤဃၢဖဲန့ၣ် တဲကိၢ်တဂ့ၤဒီးသးကလဲၤန့ၣ်နၤ ဒီးဖဲန့ၣ်ဆၢကတီၢ်န့ၣ်ဒီး ယသးခုဒီးတၢ်တမံၤစ့ၢ်ကီးန့ၣ်ဒီး လၢယနီၢ်ဆံးခါတၢ်လဲၤခီဖျိ ထဲဒီတနံၣ်အတီၢ်ပူၤလၢကၠိဆၢကတီၢ်န့ၣ်ဒီး 20 အဘးဖိ ကၠိလဲန့ၣ်ဒီး ပဟ့ၣ်တနံၤဃီ ဘၣ်ဆၣ်သနာ်က့န့ၣ်ဒီး အိၣ်ဒီးတခွါမုာ်လၢအဲၣ်ဘၣ်ပှၤသူၣ်အိၣ်သးအိၣ်ပှၤ အဘျုးအဖှိၣ်လၢတုၤလၢမုၢ်မဆါတနံၤအံၤ တၢ်တမံၤအံၤစ့ၢ်ကီးန့ၣ်ဒီး ယသးပ့ၤနီၣ်တန့ၢ်ဘၣ်. တၢ် 20 အဘးန့ၣ်ဒီး လၢမုၢ်ညါတစဲးန့ၣ်ဒီး အပှ့ၤဒိၣ်ဒံးစ့ၢ်ကီးန့ၣ်လီၤ. ဒီးတဘျီ ယလဲၤထီၣ် ယထီၣ်ဒၣ်ကၠိဖဲ ကိးဝဲဒၣ် လွံၢ်တီၤဆၢကတီၢ်, လွံၢ်တီၤဆၢကတီၢ်န့ၣ်ဒီး ကၠိလၢာ်န့ၣ်မ့ၢ်ဒၣ် အိၣ်ဝဲဒၣ်လၢပသဝီအကပၤလီၤ. မ့ၢ်ဒၣ်တီၤဖုၣ်ကၠိလီၤ. အိၣ်ဝဲဒၣ်လွံၢ်တီၤဖဲန့ၣ်အဆၢကတီၢ် ဖဲန့ၣ်အဆၢကတီၢ်ဒီး ပှၤမၤဒၣ် Christmas အဆၢကတီၢ်, ပှၤမၤဒၣ် Christmas လီၤ. Christmas န့ၣ်ဒီး ပှၤကဘၣ်ဟ့ၣ်ဒၣ်ထိၣ်ညၣ်အပှ့ၤဂၤလီၤ. ဒီးထိၣ်ညၣ်အပှ့ၤဘၣ်လံဒီးတိၢ်ဒီး တပီၢ်ဒီး 20 ဘးလီၤ. ဖဲန့ၣ်နၤ ထိၣ်ညၣ်န့ၣ် တပီၢ်န့ၣ် 20 ဘး, တၢ်ဆၢကတီၢ်ဘၣ် ပှၤဟ့ၣ်ထိၣ်ညၣ်ခဲလၢာ်ခဲဆ့လံ. လၢခံဂၤန့ၣ်ဒီး ယအိၣ်ဘၣ်ဖဲန့ၣ် ပှၤပၢၤကၠိန့ၣ် အိၣ်ဝဲဒၣ်လၢပသဝီပူၤဖဲန့ၣ်လီၤ. ပတခွါလီၤ. အိၣ်ဒၣ်ဖဲန့ၣ်လီၤ. လီၤဒီးပှၤဟ့ၣ်ဒၣ်ထိၣ်ညၣ်အပှ့ၤလၢာ်လံ. ဒီးယဲနၤအံၤဒီး ယအဲၣ်ဒိးဟ့ၣ်ဒီးယဟ့ၣ်တန့ၢ်ဘၣ်. ဒီးပှၤသကိးဖိသ့ၣ်တဖၣ်န့ၣ်ဒီး သူၣ်ဖှံသးညီ ဂဲၤလိာ်ကွဲ န့ၢ်ကဝဲၤပျီၢ်ကဒီးဒီးတၢ်ပျီၢ်ဘၣ်အီၤ ဟ့ၣ်ဘၣ်ဒၣ်ထိၣ်ညၣ်ပှ့ၤ ဒီးကအီၣ်အီဘၣ်ဝဲ. ဒီးဝဲပမ့ၢ်တဟ့ၣ်နၤန့ၣ်ဒီး ပအီၣ်ဘၣ်ဒ်ပအီၣ်ဘၣ်ကစီဒီဒီးပသးတမုာ်ဘၣ် ဒီးတၢ် 20 ဘး လၢခံစ့ၢ်ကီးန့ၣ်ဒီး ဒ်န့ၣ်လီၤအသိးလီၤ. ယတခွါတဂၤတဲဝဲကိၢ်တဂ့ၤဒီး ထိၣ်ညၣ် 20 ဘးန့ၣ်ဒီး သးကဟ့ၣ်န့ၢ်နၤအပှ့ၤဒီး ဖဲန့ၣ်ဆၢကတီၢ်ယသးခုဒီး ယတဲလၢယထီၣ်ဘၣ်ကၠိ စးထီၣ်လၢခံယံၤဖိဒီးတုၤလၢလွံၢ်တီၤန့ၣ်ဒီး ယထီၣ်ဘၣ်ဒၣ်ကၠိတဖျၢၣ်, ဒီးယလဲၤခီဖျိဘၣ်ဝဲဒၣ် တၢ်မၤအသးတၢ်အိၣ်သးဒီးယၤတၢ်လၢယတသးပ့ၤနီၣ်အီၤ ခီဖျိလၢ နုာ်လီၤဘၣ်ကၠိဒီးဟ့ၣ်ကၠိလဲတန့ၢ်ဘၣ်, ခီဖျိလၢ Christmas စ့ၢ်ကီးဒီး ဟ့ၣ်ဘၣ်ထိၣ်ညၣ်ပှ့ၤတန့ၢ်ဘၣ်, 20 ဘးဖိ ဘၣ်ဖိခဲလၢာ်န့ၣ်ဒီး တဘျီန့ၣ် 20 ဘး, ခံဘျီန့ၣ် 50, ဒီး လၢခံ ယထီၣ်ထီၣ်ကၠိဒီး တဲလၢကၠိတဖျၢၣ်အီၤန့ၣ် အိၣ်ဝဲဒၣ်လွံၢ်တီၤ, အိၣ်ဝဲဒၣ်လွံၢ်တီၤဆၢကတီၢ်န့ၣ် ကၠိတဖျၢၣ် ပှၤပာ်လီၤဒၣ်ဒ်သိး ကၠိဖိလၢအဒိၣ်တဂၤကဘၣ်ကဲထီၣ်ဂၤဒီး စကူခဲမတ့ၢ်, စကူခဲမတ့ၢ်လၢကၠိပူၤဒီး ဖဲန့ၣ်ဆၢကတီၢ်န့ၣ်ဒၣ် တၢ်ပမ့ၢ်ဒၣ်ပှၤသးစၢ်လီၤ, ဘၣ်ဆၣ် ပှၤဖိသၣ်လီၤ, ဘၣ်ဆၣ်သနာ်က့န့ၣ် ယၤန့ၣ် ယညါပှၢ်န့ၣ် ယသကိးတစဲး လၢခံဂၤန့ၣ်ဒီး ပှၤပာ်လီၤလၢစကူခဲမတ့ၢ်ဒီး တၢ်နလွံၢ်တီၤလီၤ, တၢ်မနုၤမၤတပၢၢ်ဘၣ်, ဘၣ်ဆၣ်သနာ်က့န့ၣ်ဒီး ဒ်တၢ်ကရၢကရိတခါဘၣ်တခါအိၣ်ဒီး တၢ်အခိၣ်ဒီးဒ်န့ၣ်အသိး ပှၤပာ်လီၤယၤ လၢကၠိအခိၣ်ဒီး ယဆိကမိၣ်ထီၣ်က့ၤ ပှၤလၢအဂုၤအဂၤသ့ၣ်တဖၣ် ပှၤလၢအတၢ်ကူၣ်ဘၣ်ကူၣ်သ့အိၣ် ပှၤလၢအဒ့တၢ်အူတၢ်သူၣ်သးဆၢစံးထီၣ်ပတြၢၤကစၢ်ယွၤဘၣ်အိၣ်ဒီဒူၣ် ဘၣ်ဆၣ်သနာ်က့န့ၣ်ဒီး သရၣ်မုၣ်သ့ၣ်တဖၣ်ဘၣ်မနုၤတဃုထၢထီၣ်လဲၣ်. ဖဲန့ၣ်ဆၢကတီၢ်အိၣ် ယယွၤအသးမံလီၤ. ယသ့ၣ်ညါလၢ တၢ်တမံၤစ့ၢ်ကီးန့ၣ်ဒီး ဒ်ပှၤဟ့ၣ်ယၤအသိးန့ၣ်ဒီး ယမၤသ့ဒီးယကမၤလၢပဖိသၣ်အသနၢၣ်ဒၣ်ဝဲ, ဒီးဖျိထီၣ်လွံၢ်တီၤလံ ဖျိထီၣ်လွံၢ်တီၤဝံၤလံ, လီၤန့ၣ်ဒီးခီဒၣ်ဆူကၠိအသီတဖျၢၣ် လၢအမ့ၢ်တီၤထီကၠိ လၢပကိးဝဲဒၣ်လၢပဒိၣ်တီၤထီကၠိ နီၣ်ဂံၢ်ခံ ထံမူခံတီၤထီကၠိ လၢကစၢၢ်ခိၣ်, အိၣ်ဒၣ်လၢကစၢၢ်ခိၣ် ဖဲန့ၣ်အဆၢကတီၢ်န့ၣ်ဒီး ပဖျိထီၣ်ဒၣ်တီၤခၢၣ်သးအဆၢကတီၢ် ပခီဃီဒၣ်ဆူ ပဖျိထီၣ်တီၤဖုၣ်အဆၢကတီၢ် ပကဘၣ်ခီဆူတီၤခၢၣ်သးလီၤန့ၣ် ပကၠိလၢပဟံၣ်န့ၣ်တအိၣ်လၢၤဘၣ်, အိၣ်ဒၣ်တီၤဖုၣ်လီၤ. ပလဲၤဆူယဲၢ်တီၤ, လဲၤဆူယဲၢ်တီၤဆၢကတီၢ်န့ၣ်ဒီး လဲၤခီဖျိဒ်လဲၣ်န့ၣ် လၢ တၢ်လဲၤတၢ်က့ၤအပူၤန့ၣ်ဒီး အိၣ်ယံၤထီၣ်တစဲး ကဘၣ်လဲၤတဘျီဘျီ ဒ်ပတဲတ့ၢ်အသိးလီၤ. ပအီကံအီကၤကလၢၤန့ၣ်ဒီး တအိၣ်ဘၣ်, ဒီးပဘၣ်လဲၤတၢ်ချံၣ်တၢ်ဂိၢ်အကျါ ဒီးပသကိးသ့ၣ်တဖၣ်န့ၣ်ဒီး မၤဒၣ်ဒီးအီကံအီကလါ နကွၢ်ဂ့ၤ နကွၢ်ဆံးပံၤ ဒီးပဝဲနာ်က့န့ၣ်ဒီး ပလဲၤလၢတၢ်ဂိၢ်အကျါန့ၣ်ဒီး ဆံးပံၤဂီၢ်လီၤ. ဒီးတၢ်ကၢၣ်ပသံပသး ပအိၣ်ခါန့ၣ် ဖးယံၤကဘၣ်ဒီနၣ်ရံၣ်ဃၣ်ဃၣ် နလဲၤလၢနခီၣ် တၢ်ကၢၣ်ပသံသးလီၤ. ဒီး ဂီၤခီနကလဲၤဒၣ်တၢ်ဂၢၢ်တၢ်ချံတဘျီဘျီန့ၣ်ဒီး တၢ်ကၢၣ်သးမၤကၢၣ်လီၤ. ကၠိကထီၣ်လီၤန့ၣ် ဘၣ်လဲၤဒီးဘၣ်လဲၤလီၤ တၢ်နးထီၣ်ကၠိ, ဖဲန့ၣ်ဆၢကတီၢ်ကၠိမ့ၢ်အိၣ် ကလဲၤခီဖျိဂီၢ်ယဲၢ်တီတနံၣ်အံၤန့ၣ် ဖျိဝဲမ့ၢ်တဖျိ, မုၢ်ဂီၢ်တမုၢ်ဘၣ်ဟးထီၣ်ကၠိဧါ. ဒီးဖဲန့ၣ်ဆၢကတီၢ်ဘၣ်လၢမုၢ်ဃုနံၤလၢတၢ်တပာ်သးအပူၤဝဲဒၣ်ဘၣ်, တၢ်ကၢၣ်တၢ်ကျူတခါန့ၣ်ထီၣ်မၤသးဒ်လဲၣ်, တၢ်တပာ်သူၣ်ပာ်သးဘၣ်, လဲၤဒီး ယလဲၤဘၣ် ယလဲၤဝဲဒၣ်လၢယမုၢ်ဂၤတဂၤန့ၣ် အသံၣ်ပူၤ, အသံၣ်ပူၤဒ်သိးပှၤဖဲးအီၣ်ခုလၢကစၢၢ်ခိၣ်သံၣ်ပူၤစါ, ဒီး ယလဲၤ ယဟးဟးဖဲန့ၣ်ဆၢကတီၢ်ဂၤ မုၢ်ထူၣ်ထီၣ်ဘၣ်ယၤမုၢ်ဃုနံၤ, ဒီးယမ့ၢ်အိၣ်လၢဟံၣ်လၢဃီဒီးဝံၤ ယဟးဂၤဒ်သိးတမျၢ်လီၤ ဒ်သိးပှၤဟၠူၣ်တၢ်ဖိလီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်ဒၣ်ပမုၢ်ဂၤလီၤ. ဖဲန့ၣ်ဆၢကတီၢ်န့ၣ်ဒီး ပာ်လၢလီၢ်ခိၣ်ကျါ ပအဲၣ်ဒိးအီၣ်တၢ်ဝံတၢ်သးလၢပမ့ၢ် ယလဲၤဝးလီၤလၢ ယမုၢ်ဂၤတဂၤန့ၣ် အသံၣ်ပူၤ အခုးကျါပူၤ ပှၤမၤဘုဝံၤ ကူဝဲဒၣ်အိၣ်တ့ၢ်ဘုခိၣ်ဆၢၣ်ဒီး ဖဲန့ၣ်ဆၢကတီၢ်န့ၣ်ဒီး ယဟးဃုအီၣ်ဝဲဒၣ်တၢ်, ယဟးဃုအီၣ်တၢ်မနုၤလဲၣ်န့ၣ် ယအဲၣ်ဒိးအီၣ်ဝဲဒၣ်တၢ်မနုၤလဲၣ်. ဖဲန့ၣ်ဆၢကတီၢ် ယဟးဃုဘုခ့သၣ်, ယဃုဘုခ့သၣ်ဒီး ဘုခ့သၣ်တခါအိၣ်တ့ၢ်ထံအခိၣ်မ့ၢ်ဒီး ပှၤဘိးအီၤစီဖလံ, ယဆိကမိၣ်သး ယကဟဲက့ၤဖျီၣ်အဃိ မ့ၢ်ဒၣ်တၢ်ဘျးလီၤနီၤန့ၣ်. လီၤန့ၣ်လၢခံဆၢကတီၢ်န့ၣ်ဒီး ယထံၣ်ဒၣ်လၢဒ်သၣ်ဖးဒိၣ်တဖျၢၣ်, ဒ်သၣ်တဖျၢၣ်အံၤန့ၣ်ဒီး အိၣ်ဝဲဒၣ်လၢတၢ်ခီၣ်ထံး, အီ ယဘၣ်ဘ့အီၤလီၤန့ၣ် တချုးယဘ့ယကွၢ်ပသံယခိၣ်ယဃၢၤ ယဝံဒီး ယထၢၣ်တဖျၢၣ်လီၤဒီး ယဘိးဘ့ပသံအီၤကကနၤနၤ လီၤဒီး ယဟံးထီၣ်ဝံၤဒီး ယဆိလီၤယခိၣ်လဲၤဘၣ်တၢ်လၢဘုခ့အခိၣ်မိၢ်တခါ, လီၤန့ၣ် ဖဲန့ၣ်အဆၢကတီၢ်န့ၣ်ဒီး ဒ်သၣ်လၢတၢ်ကပၤတဖျၢၣ်န့ၣ် အုၣ်သံဂၤဒိၣ်ဝဲ ယတထံၣ်ဘၣ်. ဒီးဖျၢၣ်တကျါဒီး ဂဲၤပျုၤထီၣ်ပသံ, လီၤန့ၣ် တခံသၢန့ၣ် တဖျၢၣ်န့ၣ် တဘျီဃီအ့ၣ်ပသံယမ့ၢ်ဖံလီၤ. ဝံၤဒီးယနါအ့ၣ်ထံနါအ့ၣ်ယွၤလီၤ ယဆှံတထီၣ်ဘၣ်. တီတီနါစ့ပူၤလီၤ ဖဲန့ၣ်အဆၢကတီၢ်န့ၣ်ဒီး အီဒီး ယဆိကမိၣ်ယဟးအီၣ်ဟုၣ်တၢ် ယကဲတၢ်ဘျး နာ်က့ပမုၢ်ဂၤလီၤနီၤ, ဒီးကဲလီၤပလဲၤလၢအလီၢ်ခံဒီးပအီၣ်ဟုၣ်တၢ် ဒီးဒ်သၣ်တဖျၢၣ်န့ၣ် မ့ၢ်ယတဟဲက့ၤစိာ်လၢတၢ်ဖျၢၣ်အ့ၣ်နၤလီၤ နဘၣ်ဃ့ၢ်ပသံ မ့ၢ်နတထံၣ်လၢနလီၢ်ခံ, လီၤယက့ၤပသံလီၤဒီးက့ၤတုၤလၢဟံၣ် လီၤဒီးယက့ၤမံနီၤပှၤကညီတအိၣ်နီတဂၤ, ယမံနီၤလီၤဒီး ယအဲၣ်ဒိးအ့ၣ်ဆါတက့ၢ်က့ၢ် ယအဲၣ်ဒိးဟီၣ်တက့ၢ်က့ၢ် အဲၣ်ဒိးနံၤတက့ၢ်က့ၢ်, ဒီးအ့ၣ်ဆါဒီးအ့ၣ်ဆါတလီၤလီၤ ဟီၣ်ဒီးတဟီၣ်ဃီၣ်, ဒီးမ့ၢ်ထံတခါဒီးကအ့ၣ်အ့ၣ်ပသံယၤဖဲခံဘ့ၣ်သၢဘ့ၣ်, လီၤန့ၣ်ဒီးညိးထီၣ်ပသံဖးဒိၣ်ယဝဲၢ်တဆၢက့ၤ လီၤ ယမိၢ်တဆၢက့ၤ, ယဒုးဃာ်ယသးလၢခိၣ်ဖၢၣ်ဖီလာ်, တဲနဘၣ်မနုၤလဲၣ်ဒီး နမ့ၢ် နဟးဒၢဃာ်ပသံသးဒ်ဖဲန့ၣ်ဆၢကတီၢ်န့ၣ်ဒီး ယအိၣ်ထီၣ်န့ၣ်လၢ ယမ့ၢ်တခါ တဲဝဲ နဟးဃုအ့ၣ်လိာ်သးဒီး နသကိးဖိဧါဒီး နသကိးဖိတီၢ်နၤထိနၤဒီး, လီၤဒီး ဝဲပှၤတဲနၤန့ၣ်လီၤ နသးလီၤဘၣ် ဃ့ဟီၣ်ပသံယၤကတၢၢ်လၢတဂၤ သးဟီၣ်လီၤဒိလီၤဘၣ် ဟီၣ်နီၢ်ကွၢ်လိာ်လီၤ မ့ၢ်ထံလီၤဘၣ်သး, လီၤဖဲန့ၣ်ဆၢကတီၢ် ယတဲယမိၢ် လၢဖျၢၣ်အ့ၣ်ယၤ ယလဲၤဘိးအီၤဒီး ယသးလဲၤဟံးအီၤဒၣ်ဒ်သၣ်ဒီးဖျၢၣ်အ့ၣ်ယၤ, လီၤတဲဝဲဘၣ်မနုၤ ဖျၢၣ်အ့ၣ်နၤ ယတဲဖျၢၣ်အိၣ်တၢ်ကပၤ ယတသ့ၣ်ညါဘၣ်. ဖဲန့ၣ်ဆၢကတီၢ်န့ၣ်ဒီး ညိးသံဖးဒိၣ်ကံလီၤ. မုၢ်ဃုနံၤလံ အိၣ်ဘှံးနံၤဆၢကတီၢ်, အိၣ်ဘှံးနံၤဆၢကတီၢ်န့ၣ်ဒီး ကၠိတထီၣ်ဘၣ်. ဖဲန့ၣ်အဆၢကတီၢ် နွံအါထီၣ်တုၤလံ. နွံအါထီၣ်တုၤဆၢကတီၢ်ဒီး ယမ့ၢ်တခါဒၣ် အလီၢ်ကဲထီၣ်က့ၤလီၤအုၣ်ဒီး အမါတလီၤသံဒီး ဒီနွံဃၣ်ဃၣ် ခံသီသၢသီမး လီၤသံဒီးအအုၣ်ထီၣ်တစါ ဖျၢၣ်ပျုၢ်တခါ, အမဲတခါအ့ၣ်ဒီးလီၤအုၣ်ဒီးတစါ လီၤဒီး မုၢ်ဟါထီၣ်လံ လီၤဒီး မုၢ်ဝါလံဒီး ယမိၢ်ကိးဂၤထီၣ်ယၤတဂၢၢ်တတၢၢ်လၢ ဒီး တဲဝဲနသးတလဲၤကၠိဧါဒီး ယဝဲၢ်မုၣ်တဂၤန့ၣ်လၢတၢ်ကပၤ ယတဲလဲၤကၠိဒီး နမ့ၢ်လီၤတခါန့ၣ် အရ့တဒိၣ်ဘၣ်ဒီး လဲၤလၢကၠိပှၤနံၤဘၣ်ကနံၤဘၣ်မကနၤ, ဝဲလီၤဖဲန့ၣ်ဆၢကတီၢ် ယလဲၤမၤတဘူၣ်လီၤဒီး ယတလဲၤလၢကၠိ, ယတလဲၤလၢကၠိဘၣ်ဒီတနွံညါ ယတလဲၤလၢကၠိဘၣ်လၢခံ ယဝဲၢ်မုၣ်တဂၤဟီန့ၣ် အဝဲန့ၣ်ဒီး သူၣ်ဘၣ်ဒိသးဘၣ်ဒိလီၤယအိၣ်ကၠိ, ဒီးယဒီပုၢ်ဝဲၢ်မးတအိၣ်ဘၣ်ကၠိနီတဂၤန့ၣ် အိၣ်ဒီးလၢယၤတဂၤ ယတဲတဘျီအံၤ ယကဟးထီၣ်ယကၠိလီၤ. တဘျီအံၤဒီး ယတလဲၤထီၣ်လၢကၠိဘၣ်ဒီး နမ့ၢ်တခါ အုၣ်ဒီးညိးဘၣ်သးဒီတနွံ နကလဲၤထီၣ်ကၠိဒီး နကလူၤဂ့ၤနသကိးကချုးဧါ, တၢ်ပတလဲၤထီၣ်လီၤကၠိတနံၤန့ၣ်ဂ့ၤ ပဘၣ်ကွဲးကိးဂ့ၤလံာ်န့ၣ်ဒီး ဖးနးယၤ ဒီတနွံယၤ လၢခံလီၤန့ၣ်ဒီး ယဝဲၢ်မုၣ်န့ၣ်ဒီး ယမိၢ်ဃ့ကညးလီၤယၤတဲလဲၣ်ဒီး လီၤဖဲန့ၣ်ဆၢကတီၢ်န့ၣ်ဒီး ယသကိးဖိန့ၣ်အဲၣ်ဘၣ်ယၤ, ဟဲက့ၤလီၤန့ၣ်ဒီး တဲဝဲသရၣ်မၤလိာ်က့ၤနၤဒီး ဟဲက့ၤသးတမၤနတၢ်နီတမံၤဘၣ်, တၢ်လၢပဖိသၣ်ကျိာ်ဘၣ်ယိၣ်လၢပတပဲကၠိလီၤဒီး ပှၤကအီၣ်လိာ်ပှၤတခီခိၣ်ဧါ, ပှၤကတီၢ်ပှၤတခီခိၣ်ဧါ, ပှၤက့ၤပှၤတၢ်တခီခိၣ်ဧါ, ဒီးပပျံၤလဲၤတဘူၣ်လၢ် လၢခံလီၤလဲၤလၢပျံၤပသံသရၣ်လီၤ. သရၣ်လၢသိၣ်လိပှၤတဂၤန့ၣ် အဝဲ လီၤဂာ်လၢကးပလံာ်တစဲး အခးဟၢခးဆူၣ်ဒီးလီၤ, ဒီးသိၣ်လိတၢ်ဒီးမွဲ ဒီး နမၤန့ၢ်အီၤလံာ်မ့ၢ်ဘၣ်ဒီး အဆံးပျံၤကစီဒီး နမၤလံာ်မ့ၢ်တဘၣ်လီၤဒီး အမ့ၢ်တဘ့ၣ်လီၤတကျၢၤ, ဒီးတဘျီဘျီန့ၣ်ဒီး ပပျံၤဘၣ်ပသရၣ် လၢခံအီၤန့ၣ်ဒီး ပှၤလၢပပျံၤအီၤဒိၣ် ပှၤလၢ အဒူပှၤဒိၣ်အီၤန့ၣ်မ့ၢ်ဒၣ်ပှၤလၢအအဲၣ်ပှၤလီၤ. လၢခံအီၤန့ၣ်ဒီး ယသရၣ်တဂၤအံၤ ဟဲဃ့က့ၤဒီးယၤဒီးတၢ်အဲၣ်တၢ်ကွံဒီး တဲဝဲဟဲဒၣ်သးတအ့စ့လီၤဒီး သးတမၤနီတမံၤ ဖဲန့ၣ်ဆၢကတီၢ်လဲၤကၠိ ဒီးထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်တနံၤဘၣ်တနံၤလဲၤခီဖျိအီၤ ပတဲလၢပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တနံၤဘၣ်တနံၤန့ၣ်ဒီး ဖျိထီၣ်ဘၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အအံၤမ့ၢ်ဒၣ်တၢ်အုၣ်သးလၢ နီၢ်ဆံးခါလၢသ့ၣ်ညါထီၣ်တၢ်အဆၢကတီၢ်န့ၣ်လီၤ. ဒီးဒ်န့ၣ်အသိးတၢ်အုၣ်သးခံဘျီ ခံထံၣ်တထံၣ်မ့ၢ်ဒၣ်သးစၢ်ဆၢကတီၢ်, တၢ်အုၣ်သးခံထံၣ်တထံၣ်န့ၣ်မ့ၢ်ဒၣ်သးစၢ်ဆၢကတီၢ်, ဒီးဖဲလၢပတဲလၢပသးစၢ်ဆၢကတီၢ်, ဒီးကစၢ်ဒၣ်ဝဲ လဲၤအိၣ်ဘၣ်ကၠိလၢပတဲတီၤထီကၠိ, ဒီးမ့ၢ်ဒၣ်ကွၢ်သးစၢ် လၢထီၣ်ဝဲဒၣ်တီၤ 8 တီၤ 9 တီၤ တီၤ 10, ဖဲန့ၣ်ဆၢကတီၢ်န့ၣ်ဒီး ပဝဲပအိၣ်ဘၣ်လၢကစၢၢ်ခိၣ်သ့ၣ်တဖၣ်န့ၣ်ဒီး ပကသ့ၣ်ညါကစီဒီ, ပမ့ၢ်အိၣ်ဘၣ်လၢ ခုတဝ့ၢ်တိၤဒီးပအိၣ် ပတသ့ၣ်ညါခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်လၢသုတသ့ၣ်ညါန့ၣ် တဂီၤအံၤန့ၣ်ဒီး သုကသ့ၣ်ညါစ့ၢ်ကီးန့ၣ်လီၤ. အိၣ်ဝဲဒၣ်ဒီး ပသရၣ်သမါသ့ၣ်တဖၣ်လၢပကဘၣ်လဲၤဖံးလဲၤမၤစၢၤအတၢ် အဝဲသ့ၣ်တဖၣ် ဒီးလၢတၢ်ဖံးလိမၤဒိးအပူၤ ခီဖျိတၢ်ကူၣ်ဘုကူၣ်ဟု, ခီဖျိတၢ်ကျီၢ်နီၣ်, ခီဖျိတၢ်သူၣ်ဘုသူၣ်ဟုသ့ၣ်တဖၣ်, လဲၤထီၣ်ဒၣ်လၢ 8 တီၤလီၤဒီး တၢ်ကၢၣ်ပသံသးလီၤ. သရၣ်သမါန့ၣ်ဒီး တနံၤနံၤနကလဲၤ နဘၣ်ဟးလၢနခီၣ်န့ၣ် နကဘၣ်လဲၤ နဘၣ်လဲၤကူးပသဲဒၣ်ဘုန့ၣ်ဒီး ပတဲလၢ တခီခီန့ၣ်ဒီး လၢအီၣ်ဆိကမိၣ်လၢလၢၢ်ဒိၣ်လၢန့ၣ်ဘၣ်, ဒီးတဘျီဘျီနဘၣ်ဟဲက့ၤလီၤက့ၤလၢဘူးလၢ နးတၢ်ကွ့လၢ ထွါန့ၢ်ကိလၢန့ၣ်တဖၣ်, ဒီးအယံၤဒိၣ်န့ၣ်ဒ်န့ၣ် တဘျီဘျီန့ၣ်ဒီး နက့ၤ နဟဲက့ၤတုၤလီၤနဘၣ်က့ၤ, ဒီးယဆိကမိၣ်သးလၢ ဒီး ယတၢ် 8 တီၤ 9 တီၤတခါအံၤဒီး အဆံးဘၣ်ဘၣ်ယဘၣ် ယခီဖျိဘၣ်န့ၣ်လၢအတၢ်ကၢၣ်ပသံသးလၢယကဘၣ်ဟးတၢ်တခါအံၤ, ဘၣ်ဆၣ်သနာ်က့ လၢခံဂၤန့ၣ်ဒီး ယထီၣ်ဒၣ် 8 တီၤဆၢကတီၢ်န့ၣ်ဒီး ယတမ့ၢ်တၢ်နီတမံၤဘၣ်ဆၣ်သနာ်က့န့ၣ်ဒီး လၢ group ပှၤဖံးတၢ်မၤတၢ်န့ၣ်ဒီး ပကၠိန့ၣ်အိၣ်ဒၣ်ပှၤ 300 ဘျဲၣ် အိၣ်ဒၣ်ပှၤခွဲးလီၤဒီး group သ့ၣ်တဖၣ်, တ group ဘၣ်တ group လၢခံန့ၣ်ဒီး ယဲနာ်က့ပှၤပာ်လီၤယၤဒ်သိး group အခိၣ်တဂၤကဒိၣ်ဘၣ်, ပှၤပာ်လီၤ group အခိၣ်လီၤဒီး တၢ်နကဲလၢ group အခိၣ်လီၤဒီး ပှၤလဲၤမၤတၢ်နကဘၣ်လဲၤမၤန့ၣ် နကၠီပံဘၣ်န့ၣ်လၢ ဒီးဖဲန့ၣ်ဆၢကတီၢ်န့ၣ်ဒီး ယတဲ လဲၤခီဖျိ 8 တီၤ 9 တီၤ တီၤ 10 လဲၤခီဖျိ ဝံၤကစီဒီ လီၤယသ့ၣ်နီၣ်ထီၣ်က့ၤ တၢ်တမံၤအံၤစ့ၢ်ကီးန့ၣ်ဒီး ယမ့ၢ်ဟ့ၣ်ယၤဆူလၢယထီၣ် 8 တီၤလၢယမ့ၢ်ကၢၣ်လၢလဲၤမၤတၢ်တပူၤယံၤတပူၤယံၤန့ၣ်ဒီး ယကဆူလီၤဘၣ်ဆၣ်သနာ်က့ခဲအံၤန့ၣ်ဒီး ယခီဖျိလၢ ယတပာ်တ့ၢ်ကွံာ်တၢ်သ့ၣ်တဖၣ်အဃိန့ၣ်ဒီး ယလဲၤခီဖျိအီၤန့ၣ်သ့တုၤလၢတီၤ 10 အဃိဒီး ယစံးဘျုးကစၢ်ဒိၣ်မးန့ၣ်လီၤ. ဒီးဖဲန့ၣ်အဆၢကတီၢ် ယထီၣ်ဒၣ်တီၤ 10 ပအိၣ်ဝဲဒၣ်ဖဲန့ၣ်န့ၣ် ပဒိၣ်အကၠိ, ပဒိၣ်အကၠိဘၣ်ဆၣ်သနာ်က့န့ၣ်ဒီး ကစၢၢ်ခံကလိကျါဒီး အဝဲဆဲးဒၣ်လၢဒ့ၣ်ဘူၣ်နိၣ်အကၠိ ဒီးကၠိတဘျုးဒ်တဘျုးဘျၢတီၤထီကၠိ, ဖဲန့ၣ်ဆၢကတီၢ်န့ၣ်ဒီး ပထီၣ် 8 တီၤ 9 တီၤ, 8 တီၤ 9 တီၤန့ၣ် ပှၤတဲဝဲဒၣ်ပဒိၣ်တၢ်ဒိးစဲးကဟဲလီၤဒီး ကဟဲတုၤဝဲဒၣ်လၢပကၠိလီၤ. ပှၤကထုးထီၣ်ဝဲဒၣ်ပှၤတီၤ 10 ဒီးကဘၣ်ဒိးစဲးလီၤ. ဖဲန့ၣ်ဆၢကတီၢ်န့ၣ် 8 တီၤ ပကွၢ်ပဝဲၢ်တီၤ 10 မ့ၢ်ဒိးဝဲပကကွၢ်န့ၣ်ကီး အဒိအတဲာ်တဘျီ, ဘၣ်ဆၣ်သနာ်က့န့ၣ် ဟဲထီၣ်ကီးလၢတၢ်ဒုးတၢ်ယၤဟး ထံဂ့ၢ်ကီၢ်ဂ့ၢ်ဟး တဘၣ်လီၢ်ဘၣ်စးဒီး လီၢ်အိၣ်လီၢ်ဆိးတဘၣ်လီၢ်ဘၣ်စးဒီး ပှၤကိးဝဲဒၣ်ဆံးတက့ၢ်ဧါ ဒီးပှၤတကိးလၢ ဒီးပှၤတဆၢန့ၣ်သးခု လၢထီၣ် 9 တီၤ ပှၤတဲဝဲပဒိၣ်ဒိးစဲးဒီးကဟဲလီၤ. ဒီးလၢခံန့ၣ်ဒီး ပတဲတၢ်သုးတၢ်ကျဲၤတဖၣ်န့ၣ်ဒီး ဟးဂီၤကွံာ်ဒီး ပှၤတဒိးဘၣ်လၢစဲးဘၣ် အိ ပထီၣ်တီၤ 10 လီၤ ပထီၣ်တီၤ 10 ဆၢကတီၢ်ဒီး အိ ပှၤတဲဒၣ်ဝဲလီၤ နၤအံၤအတၢ်တလၢပှဲၤအတၢ်ခံနံၣ်လံ, မ့ၢ်တၢ်တလၢပှဲၤနီတနံၣ်ဒီး ဝဲနၤအံၤပှၤတဲ ပထီၣ်တီၤ 10 နၤအံၤ ပှၤကဒိးစဲးပဒိၣ်ဒီး ပတၢ်တလၢပှဲၤပနၢ်လီၤ. ဘၣ်ဆၣ်သနာ်က့န့ၣ်ဒီး ပတဲတဲဒီးလၢခံအံၤန့ၣ်ဒီး တၢ်ဆၢကတီၢ်ဘၣ် ဒီးတၢ်ဆၢကတီၢ်ဘၣ်လီၢ်ဘၣ်စးန့ၣ်ဒီး ကွၢ်ဒိၣ်နကစၢ်စဲး ပှၤတီၤ 10 ပှၤလၢ 9 တီၤဆူဖီလာ်န့ၣ် ကဘၣ်ဒိးစဲးဒၣ်လၢ ပမဲာ်ညါ ဒိးစဲးဝံၤဒီးတၢ်ကသုၣ်ကဖျိ ဝဲန့ၣ်ဒီးပဘၣ်ဒိးစဲးက့ၤဒၣ်လၢ လၢခံထံပတီၤ 10 တဖှဲးတခါ, ဒီးပအိၣ်က့ၤဂၤတၢ်သယုၢ်သညိပှၤ, ဒီးတၢ်အံၤမ့ၢ်ပတမၤဘူမၤသဲနီတဘျီ, ဒီးပကဖျိဂၤ ပတဖျိဂၤ, ဒီးပသးအုးဒိၣ်မးစ့ၢ်ကီးန့ၣ်လီၤ. ပဆိကမိၣ်သးပအိၣ်ပသ့ကၠိ 12 နံၣ်နီၤ, ပကဖျိထီၣ်တီၤ 10 ဂီၢ် ပဘၣ်အိၣ်ကၠိ 12 နံၣ်, တၢ်ပအိၣ်ဝဲဒၣ် 20 ဖိ 20 ဒိၣ် ဒီးတတီၤခံတီၤ, ဒီးပထီၣ်ပသ့ဒၣ် 12 နံၣ်ဒီးအိၣ်တ့ၢ်ဂီၤလီၤတနံၣ်ဒီး ပမ့ၢ်လီၤတ့ၢ်လၢပဒိၣ်ဒိးစဲးလီၤဒီး ပှၤတနီၤနီၤတဲသးကထီၣ်က့ၤယဲ ယဂၤယထီၣ်တဘူၣ်လၢၤဘၣ်. လၢဖဲန့ၣ်ဆၢကတီၢ်ပအိၣ်ဒၣ် 43 ဂၤ, ပအိၣ်ဒၣ် 43 ဂၤ ပတဲ လၢခံလီၤန့ၣ် ပှၤဒိၣ် ပှၤတကိးဒီးပှၤလၢဒ့ၣ်ဘူၣ်နိၣ် ပှၤဟ့ၣ်လီၤဝဲဒၣ် ပသရၣ်သမါတဆၢအ phone လီၤဒီး ဟဲဟ့ၣ်ဒၣ်လၢပကၠိ ပဒိၣ်ဒၣ်စဲးအ့ဆ့ဆ့ ပဒိၣ်စဲး အိၣ်ဒၣ် 46 ဂၤထဲပကၠိတဖျၢၣ်န့ၣ်လီၤ. ဒီးပဒိၣ်သကိးစဲးန့ၣ်ဒီးမုၢ် တနီၤနီၤန့ၣ်ဒီးပမၤဘၣ်ကစီဒီ, တနီၤနီၤန့ၣ်ဒီးပမၤတဘၣ်ကစီဒီ, ဒီးပဒိၣ်စဲးဝံၤခဲလၢာ်ခဲဆ့န့ၣ် ပသရၣ်န့ၣ်ဒီးတဲပှၤအါမံၤအါမျိုး, ဒီးတနီၤနီၤန့ၣ် ဂၤပသးကတံာ်ပသံ, ဒီးတဲဝဲဒၣ် ပဒိၣ်ဟီန့ၣ် တနီၤနီၤဟီန့ၣ်လံာ်န့ၣ် မ့ၢ်အဲၣ်ဒိးရဲန့ၣ်, တနီၤနီၤန့ၣ်ရဲဒၣ်ဖဲ မ့ၢ်အဲၣ်ဒိးဆဲးဆံးခါန့ၣ်ဒီး ဆဲးဆံးခါဒၣ် ဘူးဘူးတ့ၢ်လီၤကွံာ်ဝဲဒၣ်, ဒီးဆူန့ၣ် ဖဲန့ၣ်အဆၢကတီၢ်န့ၣ်ဒီး တဲကွၢ်ဝဲဒၣ်လၢ ပှၤစုလီၢ်အဂ့ၤ ပှၤစုလီၢ်လၢအရှဲန့ၣ်ဒီး ဝဲအဲၣ်ဝဲဒီး အတၢ်မ့ၢ်တဘၣ်န့ၣ်ရဲအီၤ ပကဘၣ်ကွံာ်ကကနန ဖဲန့ၣ်ဆၢကတီၢ် ကွံာ်နၤကကနနတၢ်အတဘၣ်အိၣ်ဘၣ်, အတဘၣ်အိၣ်လီၤဒုးဆိကမိၣ်လီၤသးတဖျိဘၣ်လီၤ. ဘျီ ဒီးသးအုးဒိၣ်မးလီၤ, ဒီးပသရၣ် တဲဟ့ၣ်ဂံၢ်ဘါပှၤ သုဖျိဒၣ်ခဲလၢာ်လီၤဒီး သုဖံးဘၣ်လီၤဒီး တၢ် ဘၣ်တဘၣ်ခါန့ၣ် မ့ၢ်တအိၣ်လၢသရၣ်စုပူၤန့ၣ် အိၣ်ဒၣ်လၢပှၤကၠိဖိသ့ၣ်တဖၣ်စုပူၤ, သရၣ်မ့ၢ်တဒိးစဲဒီး မ့ၢ်တဒိးန့ၢ်ဒီး အဝဲပသ့ၣ်ညါလီၤန့ၣ်ဂ့ၤ ပသူၣ်ဘၣ်ဒိသးဘၣ်ဒိ ပသကိးဖိတနီၤနီၤ, သကိးပိာ်မုၣ်ဝဲတဂၤဒ်ဂၤ အမါအဝၤကအိၣ်လံ, အဝဲတဂၤန့ၣ်ဒီး တဲဝဲ တၢ်ဒိးစဲတမုာ်လၢၤဘၣ်ဒီးပိာ်မုၣ် အဝဲလၢမုၢ်ဟါလီၤဆၢကတီၢ် လဲၤအီထီၣ်သံအီၤ, လဲၤအီထီၣ်သံအီၤ, လီၤန့ၣ်ဒီးအတၢ်ကမၤဆူၣ်ထီၣ်အဂံၢ်အဘါသ့ဒီး ဝဲန့ၣ်လၢညါပအီသံနီၤ တၢ်ပအိၣ်လၢကစၢၢ်ခံကလိကျါ ပဟဲလီၤစၢၤဒီးပှၤဒ်န့ၣ်သ့ၣ်တဖၣ်ပဘၣ်အီ ဒီးသကိးမုၣ်ဒီးဖဲန့ၣ်ဆၢကတီၢ်န့ၣ်ဒီး ပအိၣ်ဒၣ် 46 ဂၤ, ပကၠိန့ၣ်အိၣ်ဒၣ်ဒ့ၣ်ဘူၣ်နိၣ်ကၠိဒီးအံတူၢ်ထၣ်န့ၣ်ပာ်ဘၣ်ယၤ, ဘျီ ကၠိသၢဖျၢၣ်ဘၣ် ပှၤအိၣ်ဝဲဒၣ် 700 ဘျဲၣ်ဃၣ်ဃၣ်, ပှၤအိၣ်ဝဲဒၣ်ဖးရၣ်, လီၤဒီး ပှၤတဲလၢခံဂၤန့ၣ်ဒီး လၢခံလီၤဒီး ပကၠိတပျၢ်လၢအတၢ်ပရံးစၢၤမ့ၢ်တဟးထီၣ်န့ၣ် ပတၢ်ဟးထီၣ်လၢလါအ့ဖြ့ၣ်ပူၤဧါ, လီၤပဟးဖဲန့ၣ်ဆၢကတီၢ် ယဟးလီၤ ယဟးန့ၣ် ယလဲၤဖဲန့ၣ်ဒီး ယကဘၣ်ဃုကျိၣ်စ့နီၤ ယကဘၣ်ဃုကျိၣ်စ့ ဒီးပတဲလၢကျိၣ်စ့လီၤ ပှၤကဆိကမိၣ်ပှၤ ပကဘၣ်ဟးမၤစံးဘီယဲတမ့ၢ်နီၤ ပကျိၣ်ပစ့ဒိၣ်အဃိသတး ပဟးဃုန့ၣ်နီၤ, ပဟးဃုန့ၣ် ကီခဲခဲလီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်ခီဖျိလၢပနံၣ်တၢ်ကၤ ကျဲသ့ၣ်တဖၣ်အိးထီၣ်ဝဲဒၣ်လၢမၤလၤဒီလၢတၢ်ကပၢၤလူၢ်တပၤ ခီဖျိလၢကျီၢ်ပနၢ်သ့ၣ်တဖၣ် ဒီး ပှၤဖံးပိာ်ဝဲန့ၣ်ဒီး ပှၤဖိဒံဖိသၣ်ပှၤသးစၢ်သ့ၣ်တဖၣ်ဟးဟဲဒၣ်အါဒံအါဂၤ, ဖဲန့ၣ်ဆၢကတီၢ်လၢလီၢ်ခံစ့ၢ်ကီးန့ၣ်ဒီး ယဲနာ်က့ ယဟဲလၢပှၤကျါ ဒီးယဟဲနာ် ယဆိကမိၣ်လီၤလၢ ပှၤဟးတနီၤနီၤမးတမ့ၢ်ပှၤအိၣ်ကၠိဧါနီၤ, ပှၤသးစၢ်တနီၤနီၤမးတမ့ၢ်အိၣ်ကၠိဟးဒၣ်အတၢ်လိၤလးပသံး အတၢ်ပျီၣ်ပသံး, န့ၣ်နအိၣ်ဒီးနတၢ်ဒိးစဲအဖံးတခါမ့ၢ် နဖျိနတဖျိဧါဒီး တဘျီဘျီနဘၣ်ကိၢ်ဘၣ်ဂီၤ, ဒီးဟဲလီၤတုၤလၢတၢ်ကပၢၤလူၢ်ဖဲန့ၣ် မ့ၢ်ဒၣ်အိၣ်ဝဲဒၣ်တလါမးကျီၢ်ပနၢ်န့ၣ်လီၤ က့ၤထီၣ်, က့ၤထီၣ်က့ၤထီၣ်က့ၤထီၣ်လီၤန့ၣ်တုၤဝဲဒၣ် ပကဘၣ်ခးဝဲဒၣ် ကစၢၢ်ကလိသ့ၣ်တဖၣ်အါမးလီၤ လၢပတၢ် လဲၤမီကျီၢ်တဘျီအံၤန့ၣ်ဒီး ပက့ၤခီဝဲဒၣ် ကစၢၢ်ဖးဒိၣ်ဒ်မ့ၢ်ဒၣ်လၢ အိၣ်ဒၣ်လၢသုးက့သၢမီကိလူၤတဖျၢၣ်န့ၣ် ပှၤတနီၤနီၤဒုးကလဲၤဘူးလီၤ ကစၢၢ်ဖးဒိၣ်ဖးထီ ဖဲန့ၣ်ဆၢကတီၢ်ဒုး ကျီၢ်ပနၢ်ဟီန့ၣ် အဝဲနထီၣ်လၢမုၢ်ဆါခီတန့ၢ်ဘၣ်လံ နဘၣ်ထီၣ်လၢ မုၢ်ဟါမးပနၢ်န့ၣ် မ့မ့ၢ်လၢကျီၢ်န့ၣ် 2 နၣ် 3 နၣ် 4 နၣ်လီၤမးန့ၣ် ဖဲန့ၣ်ဆၢကတီၢ်န့ၣ် ယဲယအိၣ်ဘၣ်လၢတၢ်လီၢ်ခံ ယဆိကမိၣ်သးလၢတၢ်လီၢ်ခံန့ၣ် အပျီၣ်ဘၣ်ပျီၣ် လီၤပှၤလဲၤလၢမဲာ်ညါတဆၢန့ၣ် ကစၢၢ်တဖျၢၣ်န့ၣ် နကွၢ်ထီၣ်ပသံအီၤအံၤ ပှၤတကျါန့ၣ် ထီၣ်ပသံလံဒီး ဒၣ်မံလၢနွံနၣ်အဃိန့ၣ် တုၤလၢမူခိၣ်ဘီမုၢ်နကွၢ်ထီၣ်ဂၤ ထီၣ်ဘးလၢဒၣ်ကစၢၢ်ဘံနီၤ ဂၤထီၣ်ဘးလၢတၢ်န့ၣ် နအိၣ်တ့ၢ်လီၤဒီး ကျီၢ်တဒုမးတထီၣ်လၢၤ ဃ့တၢ်မိၣ်ဟီၣ်ပသံသးမးတဘၣ်လၢၤ လီၤလၢခံန့ၣ် ထီၣ်ထီၣ်ထီၣ်ပှၤထီၣ်ပသဲ ပှၤကဲလီၤစၢၤဝံၤဒီး ကျီၢ်ပနၢ်နွါလၢတုၤထီၣ်တဆိတဆၢန့ၣ်ဒီး ကိၣ်လီၤကသါဒၣ်အ့ဆ့ဆ့ န့ၣ်နက့ၤတုၤလၢပှၤလီၢ်ခံလီၤနဘၣ် တၢ်ကၢၣ်ပသံသးနဂၤ အဲၣ်ဒိးစူးကွံာ်ညိကွံာ်ယၤနတၢ်ဖံးတၢ်မၤတခါအံၤ ဘၣ်ဆၣ်သနာ်က့ မ့မ့မ့ပၢၢ်ထီၣ်လၢမုၢ်ဂ့ၤဆ့ဒီးအီၤ အဆံးပျံၤဂၤလီၤမး ဂၤတၢ်ဂံၢ်တၢ်ဘါတခါအိၣ်အဒိၣ်မး လီၤဒီးလဲၤဂၤလီၤ လဲၤဆၢကတီၢ်န့ၣ်ဒီး က့ၤလီၤတုၤလီၤလၢ ပှၢ်တဘ့ၣ်ဖးဒိၣ်အပူၤ ပက့ၤဖးကံ ဖဲန့ၣ်ဆၢကတီၢ်န့ၣ်ဒီး က့ၤတုၤဒၣ်လၢပျီတဘ့ၣ် ပအိၣ်ဝဲဒၣ်ဒီတနံၤကျီၢ်ပနၢ်သ့ၣ်တဖၣ် ပှၤထီၣ်ဒၣ်လၢအကထိလၢအကယၤသ့ၣ်တဖၣ် နကွၢ်န့ၣ်ကျီၢ်ပနၢ်အိၣ်ဝဲဒၣ်ဒီဒူၣ် ဒီးနဟးဒ်န့ၣ်လီၤန့ၣ် တၢ်ဖိတၢ်လံၤသ့ၣ်တဖၣ်စ့ၢ်ကီးန့ၣ်ဒီး မၤတခီၣ်န့ၣ်လီၤ ဘၣ်ဆူးဘၣ်ဆါ စုခီၣ်ဆါ ဖဲန့ၣ်ဆၢကတီၢ်ယအိၣ်တ့ၢ်ဒီး ပှၤလၢ ပတဲတ့ၢ်လၢ ဆၣ်ဖိကီၢ်ဖိလၢအအိၣ်ဆူၣ်အိၣ်ချ့ လၢအပယီၤစှၤသ့ၣ်တဖၣ်လဲၤတ့ၢ်လၢညါဒီး ပှၤလၢအသးပှၢ်ဒိၣ်န့ၣ် ပှၤတဂၤန့ၣ်ဒီးကိးတ့ၢ်ယၤ မ့ၢ်ယအိၣ်ဃုာ်ဒီးအီၤ ဖဲန့ၣ်ဆၢကတီၢ်န့ၣ်ဒီး ယအိၣ်ဒၣ်အ့ဆ့ဆ့ ယအိၣ်ဒီးဖိသၣ်ဖိတဂၤ ဒီးအဝဲဒီးဟါမၢ်ဒီး ပှၤန့ၣ်တဆၢက့ၤတုၤကတုၤဖးကံလဲၣ်လီၤန့ၣ် ဖဲန့ၣ်ယအိၣ်လီၤန့ၣ်ဂၤတၢ်ကၢၣ်အသး ယအိၣ် ယမံဒၣ်လၢစၢၤအိၣ်ဒီးတၢ်တဂၤတဟဲက့ၤလၢၤနီတဘျီ ဘၣ်မ့ၢ်အဝဲဟးလၢကၤဃၢၤန့ၣ် ဟးလၢကၤဃၢၤလီၤ ဟဲက့ၤလၢ ပတဲလၢ ပတဲအီၤပှၤဂ့ၢ်ဒ်တမ့ၢ်ဧါ တၢ်အုၣ်သးအမ့ၢ်အတီဒီးပဘၣ်တဲလီၤ. ဒီးဖဲန့ၣ်ဆၢကတီၢ်ဟဲက့ၤလီၤ ဟဲက့ၤလၢ အစီထိတခါ ဟဲက့ၤလၢအကနူၤကပၤလီၤ ဖဲန့ၣ်ဆၢကတီၢ်ယတဲပက့ၤဧါ အ့ၣ်လီၤ ဂိၢ်ထီၣ်ပသံအမ့ၢ် လီၤ ဖဲန့ၣ်ဆၢကတီၢ်ဂၤ တၢ်လၢအိၣ်ဒီးတၢ်ခိၣ်တၢ်ဃၢၤမနုၤအဂၤတအါဂ့ၤဘၣ် လီၤဒီးယမၤတဘၣ် ဖဲန့ၣ်ဆၢကတီၢ်န့ၣ်ဒီး ပညါစၢ်ဒီးပဘၣ်ဆီၣ်လီၤပသးန့ၣ်လီၤ. အဃိန့ၣ် နဆီၣ်လီၤနသးလၢနသးဒိၣ်တၢ်တစှၤ လၢနသးဟီန့ၣ်ဘၣ်တံာ်တာ်တစှၤ ဖဲန့ၣ်ဆၢကတီၢ်ပှၤလဲၤ လဲၤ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 လီၤဒီး နွံနံၤအဃိန့ၣ် ပၢၢ်ထီၣ်လီၤဒီးကိးတဲာ်ဖိဒိၣ်တဲဝဲ လီၤဒီးတဲဝဲက့ၤဒီးက့ၤသ့ဘၣ်န့ၣ် ယတဲယသးက့ၤလီၤ လီၤဒီး ပှၤဖိသၣ်တဂၤန့ၣ်သးကပိာ်ယခံဘၣ် ပမီဒီးပနၢ်တဂၤခံဒုလွံၢ်ဒု လီၤ တဲဝဲက့ၤပိာ်ခံတဂ့ၤဒီး အိၣ်တ့ၢ်ဒီးသးလီၤဒီး လီၤဖဲန့ၣ်ဆၢကတီၢ်ဒီး တိခိၣ်ယက့ၤ တိခိၣ်ယက့ၤလၢမဲာ်ညါ ယက့ၤက့ၤလီၤဒီးတၢ်တဂၤကလုၢ်သီၣ်ပသံကျဲဒီတဘိ ကဘၣ် 2 နံၣ် 3 နံၣ်ကျဲ တၢ်ကတိၤတခါဒီးဟဲထီၣ်ပသံ အတၢ်မၤတကတၢၢ်နီတဘျီ ဖဲန့ၣ်ဆၢကတီၢ် လၢနၤယသးနၤဒီးပိာ်သံထူထူထီထီဒီး တၢ်လီၢ်တခါမးတမ့ၢ်ပလဲၤဘူးဝဲ မးတမ့ၢ်ပလဲၤဘူးလီၤဒီး နကလူၤက့ၤပှၤကညီလၢမုၢ်နၤခီဒီး နကတဲဂံၢ်ဆၣ်ဖိကီၢ်ဖိတခါမးတသ့ၣ်ညါတၢ်လီၤဒီးအဆံးတပျံၤဘၣ် လီၤဒီး နဘၣ်ဟးမူဃုာ်ဒီးအခီၣ်ဆါကဒိၣ် ဒီးနဟးမူအီၤ မးဟးတဆူၣ်န့ၣ် နဘၣ်ဟးကၢဒၣ် ကဘှဲကဘှဲ လီၤဖဲန့ၣ်ဆၢကတီၢ်န့ၣ်ဒီး တဲယလဲၤလီၤဒီးယလဲၤ လဲၤလဲၤကျဲဖးဒ့ၣ်အိၣ်ဖဲန့ၣ်တခါ လီၤ ယနၤယဘၣ် ပှၤကျဲတခါန့ၣ် ပှၤလံၤလိၤအါတဘိဒီးစှၤတဘိ, ဖဲန့ၣ်ဆၢကတီၢ်ဂၤ ယကလူၤယသကိးအီၤန့ၣ် မုၢ်နၤယိာ်ဒီး ဘၣ်ဃိန့ၣ် 9 နၣ်ရံၣ်လၢပှၢ်ပူၤ, ဒီးဖဲန့ၣ်ဂၤ ယကလူၤဒ်ယလူၤတဆံးတပ့ၤဘၣ်, တၢ်ဘၢၣ်စၢၤအီၤန့ၣ်ဒီးအိၣ်ဒီးပှၢ်သ့ၣ်တဖၣ်, ယထံၣ်ပျီဖိပူၤန့ၣ်တဘ့ၣ် ယကဘၣ်က့ၤမံလီၤမး, ယကဘၣ်မံပျီဖိပူၤန့ၣ်လီၤမး, ဂၤယမံဒီး အဝဲတဆၢတဂၤဆံးတပ့ၤ အကလုၢ်သီၣ်ပသ့ၣ်ဒိၣ်ဘၢဘၢ ဖဲန့ၣ်ဆၢကတီၢ် ကျဲလၢပှၤလံၤလိၤစှၤတဘိန့ၣ်ဒီး ယမီၢ်ထီၣ်ပနၢ်သ့ၣ်န့ၣ်တဘိ, လၢယမီၢ်လီၤယဆ့ၣ်နီၤ ဖိအံၤဒီးဝံ နဘၣ်ဝံအီၤဒီးတၢ်အီၣ်တၢ်အီဒီး ကၠီဖိအံၤတဖျၢၣ်ဖးဃၢဒိၣ်, ဒီးဖဲလၢနဘၣ်ကွၢ်ဆၢၣ်မဲာ်ဒီးတၢ်ဒ်န့ၣ်ဒီး နသးလီၤပှၤနဂံၢ်နဘါတလၢာ်ဝံၤ, ဒီးဂၤ အိၣ်ဆ့ၣ်နီၤလီၤကသါသံလီၤ လီၤဒီးကလုၢ်သီၣ်, က့ၤကျဲတၢ်ဖးလၢ်တဘိ, က့ၤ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 လီၤပူၤကွံာ် လီၤတဲ တၢ်တဂၤဒ်လူၤခံတချုးလၢၤဘၣ် ဒီးတဘျီအံၤ ကမၤသးဒ်လဲၣ် ဖဲန့ၣ်ဆၢကတီၢ်န့ၣ် ကနၣ် ကနၣ်ကနၣ်လီၤဒီး ပျဲအီၤဖးယံာ်လီၤဒီးက့ၤ က့ၤလီၤဒီး က့ၤဒၣ်ပူၤလီၤဒီး ယကနၣ်တၢ်တကျါန့ၣ်ဂၤ ကမံထံကျိဖဲန့ၣ်လီၤမး ယဲယဘၣ်မံဆိလၢစဲး, လီၤဖဲန့ၣ်ဆၢကတီၢ်န့ၣ်ဒီး တၢ်ဂၢၢ်ပသံအိၣ်စၢၤတဖျၢၣ်ဒီး နမံပသံပျီလ့ၤဖိတခါဘၣ်လၢ ဒ် တၢ်ဂၢၢ်ခါ, ဘၣ်လၢတၢ်ဂၢၢ်ခါဒီး နမံပသံစၢၤတဖျၢၣ်စၢၤန့ၣ် အချံၣ်, စၢၤအချံၣ် ဖဲန့ၣ်ဆၢကတီၢ် မံပဝံပသံသးဒွဲၣ်အူထီၣ် သ့ၣ်လၣ်အူဝၣ်လၣ်အူဒီးကဲအူဒီးပံၤ, လီၤဘၣ်မံလီၤ မံဒီးဆၣ်ဖိကီၢ်ဖိခံဒု, မံဒီးနွါခံဒု, ပနၢ်ခံဒုန့ၣ်ဒီးတၢ်ဂၢၢ်လီၤသးလီၤ, မံမံမံဆၢကတီၢ်ဘၣ်ယိၣ်ထံ ယပၢၢ်ထီၣ်မုၢ်ဝါမး ယက့ၤလူၤအီၤကချုးလီၤ, ယမံန့ၣ် မံဖုးမံဖုးမံပျံၤနီၢ်ဟါတၢ်, ဘၣ်ယိၣ်ထံ ဘီၣ်သိၣ်တၢ်ဝဲဟးတၢ်ပဆံးဒုစဲး, ဘၣ်ယိၣ်ထံကဲအီၤပှၤလီၤမံလီၤဒီး ပၢၢ်ထီၣ်လၢ 3 နၣ်ရံၣ်, ပၢၢ်ထီၣ် 3 နၣ်ရံၣ်လီၤဒီး အိ ဘၣ်ကတ့ၢ်ကတီၤသးလီၤ ဖဲန့ၣ်ဆၢကတီၢ်ဒီး ယပၢၢ်ထီၣ် ယပၢၢ်ထီၣ် 3 နၣ်ရံၣ်လီၤဒီး 3 နၣ်ရံၣ်ဘျဲၣ်ဘျဲၣ်တကဲလီၤ ယကတဲာ်ကတီၤတၢ်ဝံၤလီၤ မူထီၣ်ဒီးပနၢ်ဖိခံဒု, ပနၢ်ဖိခံဒုမူထီၣ်လီၤန့ၣ်, လီၤဒီးယက့ၤ တၢ်ပနၢ်ဟးသီၣ်နီၤ နမ့ၢ်ဟးတဂၤဒုးဂၤဆံးကပံာ် ပနၢ်ဟးသီၣ်လၢလၢၢ်ခိၣ်ကျီကျီကျါကျါကျိၤကျိၤကျါကျါ, လီၤတဲမုၢ်နၤနမံဖျဲဒီး အံၤ ဒီးတဲဒၣ် မုၢ်ဂၤထီၣ်ဘၣ် တဲမုၢ်နၤနမံတ့ၢ်ဖျဲဒီး တၢ်တထံၣ်နတီနီတီ, လီၤ ဒီးလၢနသးဘၣ်ဒိ နတဲတၢ်ကမုာ်ဧါ လီၤယတဲယမံတ့ၢ်ဖဲန့ၣ်အဂၤလၢ မ့ၢ်ထံသးကလီၤတသးနၤတဲတၢ်တမံၤ, လီၤဒီး တဲဝဲနသးက့ၤဧါ တဲယက့ၤခိးနၤလၢပျီ လၢကပျၢၤပူၤတၢ်ဖီခိၣ် ယကဒုးအီၤပနၢ်ဆၣ်လၢန့ၣ်ဒီး, လီၤဖဲန့ၣ်ဆၢကတီၢ်တဲအံၤဒီး မုၢ်န့ၢ်လီၤန့ၣ်ဒ်နတၢ်ဘၣ်ဂၢၢ်တၢ်ဒံး, လီၤယဟဲက့ၤပသံတုၤလီၤလၢထံမုၢ်ပျီ လၢဘီကၢ်ပူၤလၢန့ၣ်, ဘၣ်ဒၣ်လၢ မုၢ်ဝါထီၣ်ဘၣ်ဒၣ်လၢ 7 နၣ်ရံၣ် 8 နၣ်ရံၣ် ဖဲန့ၣ်ဆၢကတီၢ်လီၤ မ့ၢ်တပျံၤလၢတၢ်န့ၣ် နဲၣ်ဒိးဟးပူၤဖျဲးဒီးတၢ်တဆၢန့ၣ်လီၤဒီး အိၣ်ပှၤကျါဂ့ၤဂ့ၤ ယကလဲၤလီၤ လီၤယလဲၤကျဲတဘိန့ၣ် ပလဲၤလီၤဘၣ် ပလဲၤဘၣ်အဃိသတး ပက့ၤဘၣ်, လီၤဒီးယမူထီၣ်ဒီးပနၢ်တခါ ဝံ ယပနၢ်တခါမ့ၢ် ကၠိပိာ်ကၠးပိာ် ဟးတဆူၣ်တချ့ ယသးဒိၣ်ပသံအီၤ, တဘျီဘျီဟးယမဲာ်ညါတဒုဒီးခီၣ်ဆါ တဘျီဘျီဟးယလီၢ်ခံတဒုဒီးယူလီၤခံ, ဝံ ယဃီန့ၣ်ဒီးဒိၣ်တဘိ လီၤယတီၢ်ပသံလီၤ ယပနၢ်တလးဒ်သိးဟးကဆူၣ်ပှၤလူၤယၤသ့တဖျၢၣ်, ဒီးပာ်ပသံအီၤဒီး မ့ၢ်တအီၣ်ဘၣ်အဆၣ်တစးန့ၣ် ပတဲအီၤလၢပသးက့ၤဒုးအီၤကျီၢ်ဆၣ် တၢ်ဒီနၤတအီၣ်ဘၣ်ဆၣ် ဒီးအခီၣ်ဆါဒိၣ်တဒု ဖဲန့ၣ်ဆၢကတီၢ်န့ၣ်ဒီး ဒ်သိးပှၤလူၤယၤသ့တဖျၢၣ်အဂီၢ် ယဟံးန့ၢ် ယကျီန့ၢ်သ့ၣ်ဖိလီၤ ယပာ်ပသံပနၢ်ခံ တဘျီဘျီလီၤဃူလီၤပာ်ဒီး အဆ့ၣ်နီၤဘၣ်လိာ်အသး, ဒီးဆ့ၣ်နီၤနာ်က့လၢဟီဒၣ် ဘၣ်ယိၣ်ပှၤလူၤနၤကကျၢၤအဂီၢ် ဆ့ၣ်နီၤဒီး ဂဲၤဆၢထၢၣ်ဒီးတီၢ် ဆ့ၣ်နီၤဒီးဟံးထီၣ်ဒိၣ်ဒီးတီၢ်တီၢ်ဒီးလဲၤလဲၤ, ဖဲန့ၣ်ဆၢကတီၢ်ဒီး ပှၤတဲယက့ၤတုၤလီၤလၢပျီအိၣ်ကဘၣ်လၢ 6 နၣ်ရံၣ် 7 နၣ်ရံၣ် မုၢ်ဝါထီၣ်ဆၢကတီၢ် ဒီးပှၤတဲနဟဲက့ၤလီၤတဂၤလၢ်, ယသကိးယဲ တဲနဟဲက့ၤ အဝဲနက့ၤတ့ၢ် အဟးထီၣ်ဆိအဃိသတး ဟးထီၣ်ဆိလီၤန့ၣ် က့ၤဟဲတုၤဆိန့ၣ် လၢပျီတဘ့ၣ်န့ၣ် ဝဲန့ၣ် ပဟးနီၢ်ကၠးအီၤန့ၣ် လၢယါအီၤန့ၣ်ဒီး တၢ်မၤအသးဒ်န့ၣ်လီၤဒီး ပတၢ်တတုၤဘၣ်. ဖဲန့ၣ်ဆၢကတီၢ်ယက့ၤလီၤဒီး နဟဲက့ၤတဂၤန့ၣ်ကဲအိၣ်ဒီး ယတဲအိၣ်တ့ၢ်လၢလၢ်ခံလီၤ. လီၤယတဲအီၤ လီၤယကဲဃာ်ဒၣ်ကျီၢ်ပနၢ်ဆၢန့ၣ် အတကိးကျီၢ်ပနၢ်လၢ ပနၢ်လၢအဂၤဆၢန့ၣ် အသကိးအီၤန့ၣ် ပှၤပျဲလီၤယၤဒီဂီၢ်လံ. လီၤယကဲဃာ် ယတဲယသးက့ၤလီၤဒီး တဲနဘၣ်မနုၤလဲၣ်ဒီး က့ၤတဂ့ၤမးဒီး လဲၤတုၤလၢထံနံၤဒီး လၢဃိာ်နံၤခိၣ် ယတဲယတက့ၤလၢၤဘၣ်ဒီး ကျီၢ်ပနၢ်ခံဒုယကပာ် ပနၢ်ခံဒုယကပာ်ထံၣ်လီၤ. တဲနပာ်န့ၣ်ပှၤမူတအိၣ်လၢၤဘၣ်. လီၤလၢဟီ တၢ်ကၢၣ်နသး နသးဒိၣ်တၢ် နသးတမုာ်ဆၢကတီၢ်န့ၣ်ဒီး ပှၤတဲနၤဒ်လဲၣ်ဒ်လဲၣ်ဂ့ၤဂ့ၤ နကွၢ်တဖျါက့ၤဆိဧါ. ဖဲန့ၣ်ဆၢကတီၢ် ယပာ်ယကျီၢ်ပနၢ် ယဝံထီၣ်ယကၠီဖိဒီး ယဟဲက့ၤဒၣ်လီၤ. ယဟဲက့ၤတုၤ ယဟဲက့ၤတုၤလီၤဒီး နတဲ တခွါတဂၤန့ၣ်အိၣ်သဝီဃီဒီးပှၤဘၣ် ဟဲက့ၤ တိခိၣ်ဂၤ အဝဲဟဲက့ၤတတုၤဒီးဂၤ ဆံးပျံၤကစီဒီး ဟဲက့ၤတုၤလီၤ အိၣ်ဆံးအိၣ်သဝီပူၤဖံးမးတမုာ်လၢသးဒိၣ်ပသ့ၣ်အီၤ တခါ လီၤလၢခံ ပတဲ လၢခံလီၤဒီး ယဟဲက့ၤလီၤဒီး ပတၢ်ဒိးစဲးတခါန့ၣ် ပတၢ်ဒိးစဲးတခါန့ၣ် အသၢသီၣ်လွံၢ်သီၣ်ဟဲက့ၤတုၤလီၤဒီး အဆၢဟးထီၣ်အီၤ ယကလဲၤကွၢ်ယတၢ်ဒိးစဲး အဆၢကတီၢ်ယသးလဲၤကွၢ် ယလဲၤလၢကျဲန့ၣ် ယထံၣ်ယသရၣ်တဂၤ တဲဝဲနသးလဲၤဖျဲးဒီး လံာ်ကျါလီၤသးလံဒီး တဲဝဲနမံၤပာ်ဒီး ယတဲအီၤမံၤဧါတမံၤဧါ ယသးလဲၤကွၢ် လီၤယလဲၤဒီး ပှၤကညီသးပိာ်ယခံ ယတအဲၣ်ဂၤဒိဘၣ် ယတဲအီၤပိာ်ယခံတဂ့ၤ ယဘၣ်ယိၣ် မ့ၢ်ပိာ်ယခံတမ့ၢ်တဖျိခီဂ့ၤ ယတဖျိခီယမ့ၢ်ကဆး အဝဲ ယတဲအီၤပိာ်ယခံတဂ့ၤဒီး ယကလဲၤဒၣ်တဂၤလီၤ ကၠိန့ၣ် ပှၤဟဲနါစိၤတန့ၢ်ဘၣ်ဒီး ကၠိပျၢ်လီၤဒီးပှၤကျါလီၤလံာ် လၢကၠိကပၤလီၤပဘၣ်လဲၤကွၢ်ဒီး လၢန့ၣ် လဲၤကွၢ်ပသံးပှၤတခါအိၣ်ဝဲဒၣ် အဂၤ 70 ဘျဲၣ်ညါ ပှၤဂၤ 70 ဘျဲၣ်န့ၣ်ဒီး ပှၤလၢအဖျိန့ၣ် ပှၤကျါလီၤအမံၤန့ၣ် အါတက့ၢ်လၢပှၤလၢအဖျိ လီ ကွၢ်လီၤမံၤတဂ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 ၤဒီး မံၤတကျးဟါမၢ်စီ, ကွၢ်လီၤတၢခံသၢလွံၢ်ဒီးမံၤမးတပာ်ဝဲန့ၣ်, ကွၢ်လီၤ လၢတၢ်ဖးလၢ်လၢနီၣ်ဂံၢ် 11 အီဒီးမံၤတဖျၢၣ်အံၤ ယမံၤမ့ၢ်တမ့ၢ်, ယဘၣ်ကွၢ်ယကၠိနီၣ်ဂံၢ်တက့ၢ်, နိထူဟးစကူ မ့ၢ်လံ လီၤယသးခုလီၤန့ၣ် အိၣ်ဒီးမံၤဒီးသးခဲလၢာ်ခဲဆ့, လီၤယက့ၤ ယက့ၤအဆၢကတီၢ်န့ၣ်ဒီး ယတဲယမိၢ်, ယသးလဲၤအိၣ်ကၠိလၢဒဲကဝီၤ, ယသးလဲၤအိၣ်ကၠိလၢဒဲကဝီၤ, တဲဝဲလဲၤအိၣ်တဂ့ၤ, သးဆိးက့ခီၣ်သးကသံဂၤလၢနလီၢ်ခံ ဒီးသ့ၣ်ညါလီၤသးအတဲတဘၣ်ဘၣ်. လၢခံအဆၢကတီၢ်န့ၣ်ဒီး ယမိၢ်တဂၤအိၣ်ဖျဲၣ်ထီၣ်ယၤ, ယမိၢ်တဂၤဒုးအီယၤလၢ 70, အဖိခွါအိၣ်ဒၣ်က့ၤဒၣ်ယၤတဂၤလီၤ, ယမ့ၢ်မၤန့ၣ်ဒီးဂၤသးတကမုာ်ကီးဘၣ်. လီၤဖဲန့ၣ်ဆၢကတီၢ်ယအိၣ်, ယအိၣ်ဒၣ်ဒီးလၢခံန့ၣ်ဒီးယတဲ အဝဲဒၣ်န့ၣ်မၤတဃီၣ်ထီဘိလီၤမး, မၤန့ၢ်ဒၣ်နလိတၢ်ဆါလၢအဖိခွါလၢအဒိၣ်န့ၣ် ပယီၤခးသံအီၤဆူမဲာ်ကဲမဲာ်, ဒီးထံၣ်ဘၣ်ဝဲန့ၣ်ဒီးကဲထီၣ်တၢ်ဆူးတၢ်ဆါတမံၤစ့ၢ်ကီး, လၢခံန့ၣ်မၤတဃီၣ်, မၤတဃီၣ်လီၤဒီး ယတဲလၢတၢ်ဒိးစဲးဖံးဟးထီၣ်အခါန့ၣ် အဝဲန့ၣ်အိၣ်တဆူၣ်ဝဲဆိဘၣ်လီၤန့ၣ်, လဲၤလီၤန့ၣ် ယဟဲက့ၤ, လီၤယသးခုလီၤယတဲန့ၢ်ယမိၢ် ယတဲသးခုယသးလဲၤကၠိ, လီၤန့ၣ်တဲဝဲဟးတဂ့ၤ, လီၤဖဲန့ၣ်ဆၢကတီၢ်ယတခွါတဂၤ အဝဲဒၣ် ညါဒံဒံအဝၤဘၣ်, ညါဒံဒံအဝၤကၠီဝါ ပဒီတခွါ ကဖျီအသး, အကဖျီအသးန့ၣ် ယမိၢ်တဂၤန့ၣ်ဂၤ အိၣ်ဆူၣ်ကိးညါတဖးဒိၣ်ညါဘၣ်. လီၤယတဲအီၤဒီး လၢၢ်ဒိၣ်န့ၣ် ယတလဲၤဘူးဘၣ်ဒီး ပှၤကဖျီဒီးကၠီဝါဒီး ယသးလဲၤဒီး ယအဲၣ်ဒိးလဲၤပသံလီၤ လၢၢ်ဒိၣ်လီၤဒီး ဖဲန့ၣ်ဆၢကတီၢ်ယတဲဝဲလဲၤဒီး ယတဲအီၤအမူအဆံးပံၤဧါဒီး ယသးလဲၤခီက နတၢ်ဆါတဲကိးညါမးဒီး နဝဲၢ်အိၣ်ဒံးမးဒီး လီၤ ဖဲန့ၣ်ဆၢကတီၢ်ဟဲလီၤ ဟဲလီၤဟဲမံလၢၢ်ဒိၣ်တသီဧါခံသီဧါ ဂၤ လဲၤဖျီတၢ်ဝံၤယူၢ်လီၤဘၣ်, လဲၤဖျီတၢ်ဝံၤယူၢ်လီၤ ဖဲန့ၣ်ဆၢကတီၢ် ဒီးဒ်သိးပသးသုတဘၣ်ဒိဘၣ်ထံးအဂီၢ်ဒီး ပှၤကတဲဒၣ်ပှၤသ့သ့ဘၣ်ဘၣ်လီၤ. ဖဲန့ၣ်ဆၢကတီၢ် ပတခွါဒီးလၢပဟဲအိၣ်ဒီးလၢဘ့လး ဒ်အမ့ၢ်ပဝဲၢ်ခွါ ဟ့ၣ်ဘျုးသီဘၣ် ဒီးပှၤတနီၤနီၤကသ့ၣ်ညါလၢခွဲးဖီဘၣ်, ဒီးဒ်န့ၣ်အသိး အဝဲ အဆၢကတီၢ်ဖဲဒၣ်ပုၢ်ဒ့ခွါ လီၤပှၤတဲလီၤဝဲ ဒီးက့ၤထီၣ်ဒီး ဒီးတၢ်ဖျီဝံၤဒီး ပှၤညီကက့ၤခဲလၢာ်ခဲဆ့န့ၣ် သုမၢယၤပက့ၤ, ပှၤညီမၢယၤပက့ၤတဂၤဘၣ်မနုၤလဲၣ်, ပသးလဲၤဟးလၢပတခွါဟံၣ်လၢ ဘ့လးဒံး ပလဲၤမးတတုၤဒံး လီၤ ပလဲၤဒ်တုၤဂၤ ပသးအိၣ်ပအိၣ်ပယီၤဘၣ်, ပဟဲလီၤဒီးပအိၣ်ပယီၤ, ပဆိသးလၢပကအိၣ်မ့ၢ်ယံာ်မ့ၢ်ထီတစဲးဘၣ်, လီၤဒီး ဟဲထီၣ်သးတတူၢ်ကလာ် ပှၤတဲဝဲက့ၤဒီး လီၤယတခွါတဂၤက့ၤယၤ, ဒီးပှၤဂၤတဆၢတက့ၤအီၤလၢယသ့ၣ်ညါ, ယက့ၤယံာ်ထီၣ်ယံာ်ထီၣ်ဘၣ်မနုၤအဃိ ပှၤမ့ၢ်ဟဲက့ၤပှၤလဲၣ် ပှၤတအဲၣ်ပှၤ အိ ယဆိကမိၣ်တမ့ၢ်ဘၣ်, လီၤယမိၢ်တဂၤမ့ၢ်တၢ်ကနၣ်ထီၣ်ဘၣ်မ့ၢ်နက့ၤတုၤလီၤ, နက့ၤတုၤပသ့ၣ်နဘၣ်မံတလဲတသီ, လီၤလၢခံတခီ က့ၤတုၤလီၤလၢမုၢ်ဟါလီၤဆၢကတီၢ်န့ၣ်ဒီး က့ၤလၢမုၢ်နၤ, က့ၤလၢဟံၣ်ဃၢၤလီၤဂၤခိၣ်သးကဖီကဖီကဖီ, တၢ်လၢဟံၣ်ပူၤတခါန့ၣ် နမ့ၢ်မံ နမ့ၢ်က့ၤနုာ် နဟးတၢ်ချၢ နမ့ၢ်က့ၤနုာ်လီၤ နခိၣ်သးကဖီက့ၤဒီး ပှၤမၤ ပှၤဃူပျုၢ် ပှၤတဲလၢပှၤဃူပျုၢ် ပှၤမၤထါ, ဒီးတၢ်သီၣ်ပသံးတခါဒီးကမ့ၢ်လီၤမးယမိၢ်, ဖဲန့ၣ်ဆၢကတီၢ် ယက့ၤမးတတုၤယဟီၣ်ပသံး, ယဟီၣ်ပသံး ယတဲယမိၢ်တဂၤဒီး ယမိၢ်ဝဲန့ၣ်ခံသီလံ, ခံသီမးပက့ၤတုၤလီၤဒီးပှၤလဲၤဒွဲၣ်အူအီၤ, လီၤဒီးပတထံၣ်လၢၤဘၣ် လၢခံယၤန့ၣ်ဒီး ပမၤတၢ်မနုၤတသ့လၢၤဘၣ်, လၢ လီၤဒီး ယတဲလၢယမိၢ်သံလီၤ လီၢ်ခံတနံၤ ယကလဲၤထီၣ်ကၠိလၢဒဲကဝီၤလီၤ ယဆိကမိၣ်သးယကလဲၤ, နယအိၣ်တမုာ်ဘၣ် လၢခံယဟဲက့ၤလီၤ ယဟဲက့ၤထံၣ်ဒီးယတခွါဟဲလီၤဒၣ်လၢဘ့လး, ပတဲတ့ၢ်မး လၢပဟဲအိၣ်ဘၣ်ဒီးပဝဲၢ်မုၣ်, ဒီးဒ်န့ၣ်အသိး ပဝဲၢ်ခွါသ့ၣ်တဖၣ် ပာ်ဝးဒံးဖိ ဒီးဟံၣ်ဖိဃီဖိဒူၣ်ဖိထၢဖိဒီးပအိၣ်ဘၣ်တုၤလၢမုၢ်မဆါတနံၤအံၤ, လၢမ့ၢ်ယဲသဝီပူၤပတအိၣ်ဘၣ်, အိၣ်တသ့ဘၣ် မုၢ်မဆါတနံၤအံၤ ခီဖျိလၢပအိၣ်ဒီးအဝဲအိၣ်လၢမ့ၢ်ယဲဒီးပအိၣ်လၢမ့ၢ်ယဲ ခီဖျိအဃံၢ်ဒီးပဃ့ၢ်ကလီၤန့ၣ်လီၤ. ဒီးဒ်န့ၣ်အသိး တုၤလၢမုၢ်မဆါတနံၤအဃိဒီး ပတၢ်လဲၤခီဖျိသ့ၣ်တဖၣ်အံၤဒ်န့ၣ် တမ့ၢ်ဒၣ်တၢ်လၢအဒ်သိးဘၣ်. ဘၣ်ဆၣ်သနာ်က့န့ၣ်ဒီး ဒ်ကစၢ်ကလုၢ်ကထါအိၣ်ဒီးပှၤအသိးလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. တၢ်ဖှီၣ်တဖျၢၣ်အံၤန့ၣ်ဒီးကတၢၢ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပာ်သုသးခူတလ့ၤတက့ၢ်. ယမၤနၢၤလံဟီၣ်ခိၣ်လံ. ဒီးအသီတစဲးဖိ မ့ၢ်ဝဲဒၣ်လၢ 2023 ပတၢ်လဲၤခီဖျိလီၤ. 2023 တၢ်လဲၤခီဖျိ ပဝဲတဂၤဘၣ်တဂၤဒ်အိၣ်ဒီးတၢ်လဲၤခီဖျိလီၤ. တဘျီဘၣ်တဘျီ 2023 ယကတဲလီၤအဘူးကတၢၢ်လီၤ. ယအိၣ်ဘၣ်လၢလၢၢ်ဒိၣ်, ဒီးအိၣ်ဘၣ်လၢလၢၢ်ဒိၣ်ဆၢကတီၢ်, ဒီးပအိၣ်ဒီးတၢ်ကိၢ်တၢ်ဂီၤ တၢ်မၤပျံၤမၤဖုးအကလုာ်ကလုာ်လီၤ. ပှၤလၢဟဲလၢၢ်ဒိၣ်ဒ်အိၣ်တဘျုး, ဒီးတဘျီဘျီန့ၣ်ဒီးပနၢ်ဟူတၢ်န့ၣ်ဒီး ခဲမနၤန့ၣ်ဒီး တၢ်ကကဲထီၣ်လီၤ. ခဲမုၢ်ဆ့ၣ်န့ၣ်ဒီးတၢ်ကကဲထီၣ်လီၤ. ဘၣ်ဆၣ်သနာ်က့ ပလဲၤခီဖျိန့ၣ် တနံၤဘၣ်တနံၤ တသီဘၣ်တသီ, တဘျီဘျီပထံၣ်ဘၣ်ကလုာ်ဒူၣ်စိသ့ၣ်တဖၣ်ဟဲဟးလၢ လၢလၢၢ်ဒိၣ်ဘီကရီမဲာ်ညါ, လၢတၢ်သရ့ၣ်ဒိၣ်ဖဲတၢ်မဲာ်ညါ, ဒီးပပျံၤပဖုး, ဒီးပမၤတၢ်မနုၤတသ့ဘၣ်, ဒီးပပျံၤတဘျီန့ၣ်ဒီးသရ့ၣ်ဒိၣ်ဖဲသ့ၣ်တဖၣ်န့ၣ်ဒီး တီထီၣ်တၢ်ဘိၣ်တၢ်ဆှၢသ့ၣ်တဖၣ်, ဟ့ၣ်ဒီးပကွၢ်ဒီး ဂၤလီၤသူၣ်ဘၣ်ဒိသးဘၣ်ဒိ တီထီၣ်တၢ်ဘိၣ်တၢ်ဆှၢဒီးလဲၤ, ဒီးပတဲ ပနၢ်ဟူခဲမုၢ်ဆ့ၣ်ဒီးတၢ်ကကဲထီၣ် တၢ်ကကဲထီၣ်ဒီးတၢ်ကဲထီၣ်ခါအံၤတကဲထီၣ်ဘၣ် ဒီးပသရၣ်ဒိၣ်ကဲဘျုးမူ ခိၣ်ဆၢကတီၢ်ဒဲးတဲဝဲ လၢတၢ်အိၣ်သးတၢ်မၤအသးသ့ၣ်တဖၣ်အံၤန့ၣ်ဒီးတၢ်ကကဲထီၣ်လီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိပအိၣ်ဘၣ်လၢကစၢ်ယွၤတၢ်ကဟုဘံၣ်ကယာ်ဘၢပူၤလီၤ. တၢ်အိၣ်သးတၢ်မၤအသးကီခဲထဲလဲၣ် ဘၣ်ဆၣ်သနာ်က့န့ၣ်ဒီး သးကွၢ်က့ၤလီၤ နံၣ်လၢစးထီၣ်လၢ COVID ဆၢကတီၢ်ဒီးနံၣ်လၢအပူၤကွံာ် သးဆိကမိၣ်သးလၢကျဲပ့ၤကွံာ် တၢ်ပ့ၤကွံာ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ်ဒီး သးအိၣ်ထီၣ်က့ၤ သးတၢ်ဆံဆဲၣ်ပူတဘျီဘျီန့ၣ်ဒီး တၢ်ဆံဆဲၣ်ပူအါဒိၣ်န့ၢ်ဒံး တၢ်ဆၢကတီၢ်လၢအဘၣ်လီၢ်ဘၣ်စး ကစၢ်ယွၤမၤတၢ်လၢတၢ်ဃံးတၢ်စ့ၤတၢ်ကီတၢ်ခဲအဆၢကတီၢ်န့ၣ်ဒီး သးနၢ်တပၢၢ်ဘၣ်. ဒီးပဝဲ ယနီၢ်ကစၢ်ဒၣ်ဝဲ ဘူးကတၢၢ်တနၤ ယလဲၤအိၣ်ဝဲဒၣ်လၢလၢၢ်ခိၣ် ဖဲပလံာ်ကၠီကၠိ border ဆၢခိၣ်ဒီး ပှၤလၢအိၣ်ဘၣ်ဒ်ကသ့ၣ်ညါလီၤလၢၢ်ဖိဖဲန့ၣ်တခါ ဒီးဘုဖီဒီး border အကဆူးဖဲန့ၣ် ယလဲၤအိၣ်, ယအိၣ်ယတိၢ်တၢ်ဒီး အနီၢ် ယဆဲးဖိဒီးဖဲန့ၣ်အဆၢကတီၢ်န့ၣ်ဒီး ဘၣ်ဒၣ် 9 နၣ်ရံၣ်နၣ်ရံၣ် 10 သးကဘၣ်လံ, ယကတိၤတၢ် လါကပီၤတကဲးတကဲး ယကတိၤတၢ် ယကတိၤကတိၤတၢ် ယပာ်လီၤဖိ လီၤဒီး ယဆိကမိၣ်သး ယသးဆဲးအဖိလၢအနီၢ် လၢ ယတဲတၢ်ဒီးအနီၢ်ဝံၤလံ ပနီၢ်မၤဆၣ်လါ, ဒီးဒ်န့ၣ်အသိးတဲဖိဝံၤလံ လၢခံဂၤန့ၣ်ဒီး ယက့ၤဆဲးအိၣ်ကွၢ်ဒၣ်နီၢ်နီၢ်မိၢ် ပနီၢ်ဝါစ့ထံလၢပအိၣ်ဟံၣ်ခဲအံၤ ယတဲအီၤသုအိၣ်ဆူၣ်အိၣ်ချ့ဧါ ဒီးတဲသုအိၣ်ဆူၣ်အိၣ်ချ့ဧါ ဒီးယတဲထီၣ်လီၤတၢ်ဒ်န့ၣ်ဒီး တၢ်တကျါဟဲထီပသ့လၢကျဲမုၢ်ပူၤန့ၣ် ဟဲထီဘျီဒီး ယဖိတဖျၢၣ်မး ကလုၢ်သီၣ်တခီဃီလၢ တၢ်ကဲထီၣ်သးဒ်န့ၣ်လီၤဂာ် နသူၣ်ကနိးသးကနိး လီၤနပဲာ်ယၤကလုၢ်မၤတဘၣ်လၢ ဆံးနိးပသံအီၤဒီး ယီၢ်ဒ့ ယီၢ်ဒ့စ့လံမ့ၢ်တစ့ဒီး ဆံးတကျါ အါမ့ၢ်ဒၣ်မၤဘၢပသံအီၤဒီး လၢအနီၢ်တဂၤန့ၣ် အကလုၢ်သီၣ်ဒံးဂီၤဘၣ် လီၤတၢ်တကျါလဲၤထီပသံ ဖြီ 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 ဒီးဟဲထီဒီးတဲဘၣ်ဂီၤပှၤမး ဒီးယဆိကမိၣ် နမ့ၢ်ထီဒီးတဲဘၣ်ပှၤဒီးပသုတအိၣ်ဖဲဧါ လီၤဒီးတၢ်တကတဲဘၣ်နၤ ပှၤဟးတၢ်လၢ အတၢ်ဂ့ၢ်လီၤဒီး လီၤယကွၢ်ပသံ ယကံၣ်ပသံသးလၢလၢၢ်ခိၣ် နခးယၤဒီးယကလီၤတံၢ်လၢာ်ဖးလၢ်ဖဲလီၤ လီၤယက့ၤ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 သးလဲၤထီလဲၤထီလဲၤထီလီၤပူၤ လီၤယကွၢ် လီၤယဃၣ်လီၤယသးလီၤ ယဃၣ်လီၤယသးဘိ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  လီၤယက့ၤဝဲန့ၣ်လၢဘီ လီၤဒီး ဘီဒၢးပူၤလီၤယပ့ၤတ့ၢ်ယခံ ယပ့ၤတ့ၢ်ယသကိးဖဲန့ၣ်အိၣ်ဝဲဒၣ်သၢဂၤ သကိးခဲအံၤဒုးအိၣ်တ့ၢ်လၢကၠိလီၤ အိၣ်တ့ၢ်ဒၣ် လီၤဖဲန့ၣ်ဆၢကတီၢ်န့ၣ်ဒီး ယက့ၤပသံသး ယက့ၤ ယပ့ၤတ့ၢ်မ့ၢ်ဟိဆီဖဲတဲဘၣ်မနုၤလဲၣ် ယတဲတၢ်လဲၤထီဖဲတကျါဒီး တၢ်ကကဲထီၣ်သးဒ်လဲၣ်ခဲအံၤ တၢ်မ့ၢ်ထံၣ်ဝဲန့ၣ်ဒီး တၢ်ကယူၤလီၤကျိဖးဒိၣ်ဖဲပူၤလီၤ လီၤဒီးအဝဲတဂၤအီတဲမံၤထဲကဲ သးနၢ်ဟူယဲတၢ်လဲၤထီသီၣ်တခါန့ၣ် သးတပာ်သးဘၣ် လီၤဖဲန့ၣ်ဆၢကတီၢ်ဒီး တချုး ဒီးပျံၤပသံတၢ်လီၤ ဒီး ယကတဲလိၤလီၤဒီး ပကထီၣ်ပှၤဆၢကတီၢ်ခဲန့ၣ်ဒီး ပမါ ယမါအိၣ်လံနီၤ ပှၤတနီၤဒုးကသ့ၣ်ညါ တနီၤနီၤဒုးတသ့ၣ်ညါဘူးဧါ ဖဲန့ၣ်ဆၢကတီၢ်ယအိၣ်လၢၢ်ခိၣ်မး ယစ့စါမး ဒီးယတဖျီဒံးသးဘၣ် ယမါတဂၤမး ပယီၤမ့ၢ်ခးသံယၤအသးကမၤသးဒဲး တၢ်ကထီၣ်ဧါ တၢ်ကမၤဒ်လဲၣ်ဧါ လီၤဒီးယတဲဘၣ်လီၤတဲအီၤ နတသံဒီးကိးညါ သးမ့ၢ်သံဒီးသးကသံဃုာ်လီၤဒီးနၤ ဒီးနသံဃုာ်ဒီးပှၤ လီၤဒီး ဖဲန့ၣ်ဆၢကတီၢ်အံၤဒီး တၢ်သူၣ်ပျံၤသးဖုးတခါအံၤ လီၤဘၣ်ပသံဒီတနၤမံမးတန့ၢ်ဒီး လီၤဒီး လီၢ်ခံလီၤဒီး ပုၢ်ဒ့ခွါတဂၤ လၢလံာ်ကၠီကၠိန့ၣ် တဲဝဲ အကိးယၤ အဝဲကိးယၤလၢကအိၣ်ဖိ တဲကအိၣ်ဖိခဲမနၤလဲၤတဲကဒီးလၢလၢၢ်ခိၣ်န့ၣ် အဆင်ပြေတယ် ယတဲယတမၤလၢၤဘၣ် ယသူၣ်ကနိးသးကနိး ယမံဘၣ်တန့ၢ်ဒီး တဲဝဲဒီးအီၤဘျီနတိၢ်တၢ်န့ၢ်ကီမးန့ၣ် နတလဲၤဒီး ပတဲလၢတကိးကိးလၢလၢ အဆၢကတီၢ် တၢ်မၤအသးဘူးကတၢၢ်ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပဆိကမိၣ်သးလၢတၢ်မနုၤလဲၣ် မၤတမ့ၢ် ပယီၤမ့ၢ်ဒၣ်လၢပှၤကညီတဖုအထံၣ်ပှၤဒုးထံၣ်ကစီဒီ တၢ်ထံၣ်လီၤန့ၣ် တၢ်မၤတယံၤဒီး တၢ်ကပီၤလါကပီၤတယဲၢ် ဒီးလဲၤလီၤကတိၤကသွံတၢ် ကတိၤကသွံတၢ် သီၣ်လီၤဒီး ယသူၣ်ခု ယဟဲက့ၤလီၤ လၢယတဲတၢ်တလးန့ၣ်ဂၤ ကမ့ၢ်ပှၤကညီလီၤမး လီၤဒီး အဝဲဒၣ်မံဝဲဒၣ်တၢ်ဖီခိၣ်ဖဲန့ၣ်လီၤ မံဝဲဒၣ်လၢရွှေကူလီၤ ဒီးတနၤ တၢ်သူၣ်ပျံၤသးဖုး ကစီဒီဘၣ်ဆၣ်သနာ်က့န့ၣ်ဒီး ပမ့မ့ၢ် ပမ့ၢ်ဆိကမိၣ်လၢအဝဲတပၤဒီးဂၤဒီး ကခးပှၤသ့ၣ်သ့ၣ် မ့ၢ်တခးပှၤဒီး ကကိးပှၤသ့ၣ်သ့ၣ် ကဆိကမိၣ်ပှၤလၢ တၢ်ဂၤအံၤအတီမ့ၢ်တတီခီ ကမ့ၢ်အဖု တၢ်ဘျးဒီးတၢ်မၤအသးလၢမုၢ်မဆါတနံၤ နၤဆ့ၣ်နီၤလၢတၢ်ခံးကျါတနံၤ နၤဆ့ၣ်တပံၤဧါ နမ့ၢ်နၤပှၤဂ့ၤနၤ ပှၤကဆိကမိၣ်နၤလၢတၢ်အၢသ့အဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တဂီၤအံၤစ့ၢ်ကီးန့ၣ်ဒီး ပတၢ်အုၣ်သးတဆံးတက့ၢ် ဒီးဒ်န့ၣ်အသိး ပဝဲယွၤပှၤဂီၢ်မုၢ် ယွၤပှၤစီဆှံလၢအဒိကနၣ်တၢ်လၢထံဂုၤကီၢ်ဂၤ ထံလီၢ်ကီၢ်ပူၤလၢ ကီၢ်အါဒံအါဘ့ၣ်စ့ၢ်ကီးန့ၣ်ဒီး ပအိၣ်ဒီးပဝဲတဂၤဘၣ်တဂၤ ပတၢ်လဲၤခီဖျိစုာ်စုာ်စ့ၢ်ကီးန့ၣ်လီၤ. ဒ်တဂီၤအံၤ နီၢ်ကစၢ်ဒၣ်ဃုထၢဒီးတၢ်သးဝံၣ် လံာ်စီဆှံယိၤဟၣ် 16 အဆၢဖိ 33 လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဖဲတၢ်ဖှီၣ်အလီၢ်န့ၣ်ဒီး သုတမၤကတၢၢ်တၢ်ဖှီၣ်တဂ့ၤ. ဘၣ်ဆၣ်ဒီးပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံ, ဒ်တၢ်အုၣ်သးအခိၣ်တီစံးဝဲဒၣ်လီၤ. Never give up. ပမ့ၢ်တဲလၢအမုာ်ထီၣ်တစဲးန့ၣ်ဒီး Never never give up. အရှုံးမပေးနဲ့. ဟ့ၣ်တၢ်ဃၣ်တဂ့ၤ. မ်ကစၢ်ကဆိၣ်ဂ့ၤက့ၤတၢ်ကလုၢ် တၢ်အုၣ်သး ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.